FS Karen History YouTube channel. ကဲ ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနၤနီၤ. အဃိန့ၣ် တၢ်တဟါညါဒီး ယကဟဲတဲကတၢၢ်က့ၤနသုလၢ ဘၣ်ဃးဒီးပှၤမိၢ်ဒၢသံဆူၣ်သံကၠီနၤနီၤ, ဖဲဝဲဒၣ်ပှဲၤက့ၣ်သဝီနၤနီၤ, တၢ်တကူဒုးကဲဝဲခံကူတကူ, တၢ်ခံကူတကူဒုးကတၢၢ်လီၤနၤနီၤ. အဃိန့ၣ် မ့ၢ်ကမၤသးဒ်လဲၣ်, မ့ၢ်အမၢယၤ တမၢယၤ ဒီးပကနၣ်စၢ်ပၠးဒ်နီၤ. အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲလီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်ဒွးဖါတံၢ်ဒီးမုၢ်ဂၤခံဂၤန့ၣ်နၤ ဒီးအဖိတပျၢၤန့ၣ်နၤ ပှၤမ့ၢ်မုၢ်ဂၤန့ၣ် ဆ့ၣ်နီၤဟီၣ်န့ၣ် ဒဲလီၤပၠးသးန့ၣ် ပှၤဖူဖူအဟံၣ်တဖျၢၣ်န့ၣ် အူအီၣ် အူအီၣ်ဒီးပြဲးက့ၤတနၢၤလၢၤနၤဧၢ. တဘျီဒုးတၢ်န့ၣ် ပှ့ၤ ပှၤဒူဖိတဝီဖိတနီၤနီၤဒုး ဟဲလူၤကွၢ်စူၣ်ကွၢ်ခိၣ်သူၣ်ခူၣ်လ့တၢ်ဒူၣ်တၢ်ထၢနၤဧၢ, ပှၤတဲဒီးဒိၣ်မုၢ်ပှၢ်နတၢ်န့ၣ်ဘၣ်မတၤဒုလီၤ, တၢ်န့ၣ်နဟံၣ်အူအီၣ်မးတဘၢဘၢန့ၣ် တယာ်တဘၣ်လၢၤဘၣ်, တဲဝဲလၢတၢ်တခါယဟဲဂဲၤသတးန့ၣ် တဲပၠးဝဲတတီၤ ဘၣ်တဒီးဟီၣ်ဒီးယဲန့ၣ် တဘျီန့ၣ် အဝၤတဲအီၤ ပှၤမုၢ်ပှၢ်ဧၢ, မၤတသ့မၤတဘၣ်ဘၣ်, တၢ်ခဲလၢာ်ကဲထီၣ်သးလံ, အူအီၣ်လၢာ်လံ ဟးဂီၤလၢာ်လံ, ဟီၣ်နာ်က့သ့ၣ်ဂ့ၤန့ၣ် တဲဝဲတမ့ၢ်လၢပကန့ၢ်ဘၣ်က့ၤဘၣ်, တမံၤမံၤတမံၤမံၤဂ့ၤဒီး ပကခိးကွၢ်လၢမုၢ်ဝါထီၣ်မ့ၢ်တုၤမး ပကလဲၤဃ့တၢ်မၤစၢၤလၢတဝီသးပှၢ်အိၣ်ထံၣ် မ့ၢ်မၤစၢၤဝဲကသ့တကၠိကၠိယၤ ပှၤနၤ ပမ့ၢ်တဲလၢဖုၣ်န့ၣ် အမါန့ၣ်သးဟဲက့ၤခုၣ်လီၤဒီးတစဲးဖိနၤ သးဟဲက့ၤခုၣ်လီၤတစဲးဖိနၤ ဝဲအိၣ် အိၣ်ပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤန့ၣ် အဝဲသ့ၣ်ဒီမိၢ်ဝၤဒီးဒံၣ်ဒီးဖိသ့ၣ်တဖၣ်န့ၣ် လဲၤဝဲလၢတဝီသးပှၢ်ဟံၣ်န့ၣ်, ဖဲတဝီသးပှၢ်ဟံၣ်နာ်က့သ့ၣ် တဲဝဲမုၢ်ဝါထီၣ်တုၤန့ၣ် ပှၤဘၣ်ဃးလၢအဒူဖိတဝီဖိသူၣ်က့သးပှၢ် ဖဲဟံၣ်ခိၣ်ဟံၣ်ဃၢၤသ့ၣ်မတၤန့ၣ် ပှၤဟဲညါအိၣ်ညါဃုဂၤနွံနၤဧၢ အီၣ်လၢတနီၤနီၤဒုးတဲဖဲလဲၣ် တဝီသးပှၢ်ဧၢ, တၢ်အံၤန့ၣ်ဃုသရၣ်သမါ ဘၣ်ဃးလၢသီဘူၣ်သီခါလၢမံၤဟူသၣ်ဖျါလၢအိၣ်ဒီးသ့ၣ် အဝဲ အတၢ်အူတၢ်ပီသ့ၣ်တဖၣ်န့ၣ် ဃုတဘၣ်ဒံးဧါ ဃုတဃုတဘၣ်ဒံးဘၣ် တဲဝဲဒၣ် မၢလီၤညီလၢမဟါ မ့ၢ်လၢတဟါလံ တဲဝဲဒၣ်, ဘၣ်သ့ၣ်သ့ၣ်ဒုးခိးကွၢ်စီတၢ်နံၤညါဒီး မ့ၢ်တၢ်ဟဲကတုၤယၤ, တမံၤမံၤတမံၤမံၤဒီး အဝဲဒၣ်ခါခါဒီး မ့ၢ်ပှၤမိၢ်ဒၢသံဆူၣ်သံကၠီဒီး ဟဲလီၤတၢ်ညါကိးမုၢ်နၤ ကိးမုၢ်နၤ, မ့ၢ်အမိၢ်အပၢ် မ့ၢ်အဖိအဝၤ မ့ၢ်မတၤတဂၤက့ဒီးလဲၣ်နၤ တနီၤနီၤဒီးတဲဝဲသ့ၣ်ညါဘၣ်နၤ, တၢ်မဲာ်သၣ်တလီၤဃူ တလီၤဃာ်ပှၤကူပှၤကညီဘျီ နကွၢ်နတယာ်က့ၤတဘၣ်လၢၤက့ဘၣ် တၢ်တဲအီၤတဝီသးပှၢ်ဧၢ, တဘျီဒီး မ့မ့ၢ်လၢမုၢ်ဂၤဒီးဖါတံၢ်ဖဲဟံၣ်အူအီၣ်ခံဂၤန့ၣ် ကွၢ်တဝီသးပှၢ်မဲာ် တၢ်တဲအီၤဒိၣ်ဖုဧၢ, တမံၤမံၤမံၤဒုးဘၣ်ဒီး အံၤဒုးကဘၣ်ပှၤပာ်ဂံၢ်ပာ်ဘါလၢနၤတစဲးပှၤဒီးသးဟံၣ်တဖျၢၣ်အူအီၣ်မးလၢာ်ကၠီ ဘၣ်ဃးလၢပ့ၢ်စံဟီတၢ်ဖိတၢ်လံၤသ့ၣ်မတၤအၢ တၢ်လုၢ်ဒိၣ်ပှ့ၤဒိၣ်ဟးဂီၤလၢာ်ကၠီ, ကျိၣ်ဖိစ့ဖိလၢစုလိၤတဘၣ်မး စုပူၤတဘၣ်တအိၣ်လၢၤဘၣ် တၢ်တဲအီၤ တဝီသးပှၢ်န့ၣ် ကနၣ်ထံတၢ်ယၤယၤဟီ, ယၤယၤအၢဒဲးအၢဒဲး ဘၣ်နီတမံၤဝဲလဲၣ် တၢ်တဲအီၤဒိၣ်ဖု တဘၣ်တၢ်နီတမံၤဘၣ်, နဟံၣ်နဃီအူအီၣ် ဒီးဝဲဒၣ် ဒီးတၢ်ဖိတၢ်လံၤဟးဂူာ်ဟးဂီၤသ့ၣ်တဖၣ်န့ၣ် တဘၣ်လိၣ်သွံၣ်ဆံးသးဆံးတဂ့ၤ, ပအိၣ်ဒၣ်တဝီတဖျၢၣ်အပူၤဒီး ပမၤစၢၤလိာ်သးစုထံးခီၣ်ထံး တဂၤတစဲးဖိတဂၤတစဲးဖိသ့လီၤ. ဘၣ်ဆၣ်သနာ်က့ဒီး လီၤလီၤဆဲးဆဲးဒီး နကဘၣ်အိၣ်ဆိးဝဲသးဟံၣ်ဧါ, အိၣ်ဖဲအံၤအီၣ်ဖဲအံၤအီၣ်တဘၣ်တၢ်နီတမံၤဘၣ် တဲဝဲဒၣ်. ခဲန့ၣ်ဆၢကတီၢ်ခါန့ၣ် တဲဝဲသဝီတဖျၢၣ်န့ၣ် အမုာ်လိာ်သးယဲနၤ, ဘၣ်မနုၤဖဲသဝီပတဲမး ပှဲၤက့ၣ်သဝီ ပှဲၤက့ၣ်ဟါလ့ၣ်ပူၤ သဝီဒုးခဲန့ၣ် တၢ်လီၢ်န့ၣ်အိၣ်တဘျုးကွဲးညါ, ဘၣ်ဆၣ်သနာ်က့န့ၣ် ဖဲန့ၣ်ဆၢကတီၢ်ခါတဲဝဲဒၣ် တဝီသးပှၢ်န့ၣ်အိၣ်တဂၤလီၤနၤ. ဝဲနၤ တဘျီဒီးတဝီသးပှၢ်န့ၣ် တပီတပီဒီးပှၤဒူဖိတဝီဖိ နကဘၣ်ဖဲ7 နၣ်ရံၣ်ဘျဲၣ်ဘျဲၣ် 8 နၣ်ရံၣ်လံ, 8 နၣ်ရံၣ်လၢပှၤဒူဖိတဝီဖိဟဲစံၣ်တၢ်နၤဧၢ, ကိးဝဲတဝီသးပှၢ်, ဝဲတဝီသးပှၢ်, ဘျီ မုၢ်လီၤန့ၣ် ဟဲထီၣ်ဟဲထီၣ်လၢသု, တဲသကိးတၢ်ဒီးပှၤတမှံၤတပျီၤလၢယဲၢ် ဘၣ်လီၤဘၣ်မံၤအီၤ, အဝဲဟဲက့ၤစံၣ်တူၢ်တူၢ် အီ ဘၣ်လီၤဒွဲဒိၣ်ဖု, မ့ၢ်လဲၤဃုသရၣ်သမါဒီးဟဲက့ၤတုၤလံဧါဖျီ, နဟဲက့ၤနၤတဂၤလၢ် ပှၤနီၤဒိၣ်ဖုဘၣ်ဒီးသီခါဒီးအဝဲသရၣ်ဖးဒိၣ်ဖဲန့ၣ်တဂၤန့ၣ် အမၢသးဟဲက့ၤဆိဘၣ်စၢၤမး ဘၣ်သ့ၣ်သ့ၣ်န့ၣ်ဒုး ဘၣ်ဒီးခဲမုၢ်ဆ့ၣ်ဟဲကတုၤနၤ, တၢ်မ့ၢ်ပှဲၤနၣ်ရံၣ်ပှဲၤနၣ်ဖီဒီး ကဘၣ်မူထူမူဃ့ၢ်လၢန့ၣ်က့လီၤ တၢ်တဲအီၤ, ဒီးပမ့ၢ်နၢ်ဟူ ပမ့ၢ်သ့ၣ်ညါဆိညါဒုးဂ့ၤဝဲသ့ နတၢ်တဲအီၤဒိၣ်ဖု အဃိန့ၣ် တမံၤမံၤတမံၤမံၤဒီး ဘၣ်တၢ်နီတမံၤဝဲလဲၣ် ဝဲ တဘျီတဘျီန့ၣ် တၢ်တဲဝဲဒၣ် ပှၤဒူဖိတဝီဖိတဲသကိးတၢ်နံၤနူ နံၤနူနံၤနူဝံၤလီၤဒုးန့ၣ် ပှၤဒူဖိတဝီဖိန့ၣ်က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီနၤ, ဖဲတၢ်တနံၤန့ၣ် တၢ်တဲဝဲဒၣ် ပှၤမုၢ်ဂၤအိၣ်ကဒီးခံဂၤက့ အိၣ်လၢသဝီခိၣ်ထီန့ၣ် တၢ်မၤတမ့ၢ်လၢအဝဲဒၣ်ပှဲၤက့ၣ်သဝီအပူၤတမ့ၢ်ဘၣ် အအိၣ်ဒၣ်လၢသဝီခါဃၢၤန့ၣ် အဘူးလၢပှၤကိးဒၣ်ထံဘီကီၢ်သဝီ မဲာ်ပြံးသဝီလၢန့ၣ်တကပၤန့ၣ်မး ကအိၣ်ဒၣ်တဝီန့ၣ်တဖျၢၣ်ဖျၢၣ်လီၤ. အဝဲသ့ၣ်သ့ၣ်ခံဂၤန့ၣ် ဘၣ်ဃးလၢတဲဝဲဒၣ်ဟးတီဆါအီၣ်တၢ်လီၤ ဟးတီဆါဒ်မ့ၢ် တဘျုးသဲးသၣ်ကိၣ်ဖိနီၢ်ဖိဒီး ကတီဆါတၢ်မံၤမံၤယါဒီး တၢ်တဲဝဲဒၣ်ဖဲဖဲထံဘီကီၢ်သဝီ မ့ၢ်ပြ့သဝီတတီၤန့ၣ် ကဘၣ်ဟဲလီၤဝဲဒၣ်လၢပှဲၤက့ၣ်သဝီန့ၣ်ဒ်န့ၣ် လဲၤဒီးဟဲက့ၤန့ၣ်တဒီနံၤမုၢ်ဟါ ဝဲနၤတဘျီန့ၣ် အဝဲသ့ၣ်သ့ၣ်ဒီဒိၣ်မုၢ်ပှၢ်ခံဂၤန့ၣ် ဟဲလီၤဒီးဟဲလီၤ, ဟဲလီၤဟဲလီၤန့ၣ် တၢ်တဲဝဲ ဘူးလၢမုၢ်ကထူၣ်ယံၤနၤ, ဘူးမုၢ်ကထူၣ်န့ၣ် အဝဲဟဲဖျးဘၣ်ဝဲဒၣ်လၢပှၤသဲးကျိးလီၢ်ခံဖဲဝဲဒၣ်ပှၤမိၢ်ဒၢတၢ်န့ၣ်အဟံၣ်န့ၣ်သၢ, ပှၤဟဲတုၤဖဲလီၤန့ၣ် ပှၤမုၢ်ပှၢ်ကံန့ၣ် ကွၢ်မဲာ်သၣ်ပှၢ်ဒီးတၢ်ကိၢ်တၢ်ဂီၤယဲၢ် မုၢ်ထူၣ်ခါပှ့ၤလံကံဘျီဒီး, ဖဲလဲၣ်ဒိၣ်မုၢ်ပှၢ်, တမံၤတမံၤဒီး ထံၣ်ပှၤဒဲပှၤဟံၣ်ဖိလၢန့ၣ်တဖျၢၣ်နၤ, ဝဲဒီးတၢ်ကိၢ်တၢ်ဂီၤဒီးသူၣ်ဃ့သးဃ့ဒီးလဲၤဃ့အီၣ်ညီပှၤထံနီၣ်တဘျၢၣ်ဖိခံဘျၢၣ်ဖိဒ်ဧၢ, လဲၤအိၣ်ဘှံးအိၣ်သါတဝဲ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် လဲၤလဲၤဘူးကတုၤဖဲဟံၣ်ခီၣ်ထံးလၢပှၤ ကွၢ်ဖဲဟံၣ်ခိၣ်ဟံၣ်ဃၢၤန့ၣ် တၢ်လီၤကအုလီၤကညီၤယဲၢ်နၤ ပှၤ သ့ၣ်ညါဟူညါယီၤယုၢ် ယီၤယုၢ်ယီၤယုၢ်နၤ ဒီးသ့ၣ်ဘၣ်ဃးလၢဝၣ်န့ၣ် တနီၤနီၤဒၣ်တကလံၤဟ့မ့ၢ်ဟဲလီၤသီၣ်ညါအီၤ လီၤဆီဒီးထံလီၤဆူယုၢ်ဘၣ်တၢ်သီၣ်န့ၣ် ပှၤလဲၤတုၤဖဲပှၤတၢ်ဟံၣ်ခီၣ်ထံးဒီး ကိးဝဲဟံၣ်ကစၢ် ဝဲဟံၣ်ကစၢ်, ဟံၣ်ကစၢ်အိၣ်နီၢ်ဂၤယၤ, အံၤကဟဲအီၣ်ဆိနီၣ်ထံနီၣ်တဘျၢၣ်ဖိဝဲနၤ, အဝဲကွၢ်တၢ်ကလံၤကျါကလံၤကျါ, အဒိၣ်မုၢ်ပှၢ်န့ၣ်တၢ်တဲအီၤဖဲလဲၣ် ဒိၣ်မုၢ်ပှၢ်, ဘၣ်ဒီးတမံၤမံၤတမံၤမံၤန့ၣ်ဘၣ်ဒီး ပှၤဟံၣ်ကစၢ်ဂၤဒ် အကစၢ်တဟဲက့ၤဒံးဘၣ်ဒီး, ကွၢ်ဒီးဝဲပှၤဟံၣ်လၢန့ၣ်ဒ်ပှၢ်လီၤပှံၢ်လီၤပှီၤနၤနီၤ တၢ်ကမူၣ်ကဒံးနၤ, တနီၤနီၤဆိကမိၣ်ဒ်ဘၣ်ဒီးလၢတၢ်ဖံးတၢ်မၤဖီခိၣ်တနီၤမၤကဆှဲကဆှီဟံၣ်တချုးတဒါဘၣ် ဆိကမိၣ်လီၤယဲန့ၣ်တကပၤဒီး တပာ်သူၣ်ပာ်သးလၢတၢ်ဂုၤတၢ်ဂၤယဲၢ်ဘၣ်နၤ တဘျီတဘျီန့ၣ် မုၢ်ဂၤကဲန့ၣ်တဲလိာ်သးဘၣ်နၢ်ဘၣ်နၢ်ကဲဒိၣ်မုၢ်ပှၢ် တမံၤမံၤပလဲၤဆါလိာ်က့ၤလၢတၢ်ဖိတၢ်လံၤဝံၤလီၤ ခဲမဟါမးဒီး ပမ့ၢ်ဘၣ်ဟဲက့ၤဒီး ပကဟဲက့ၤလိာ်ဖဲမ့ၢ် ကထံၣ်ဒီးကစၢ်တဂၤယါတၢ်တဲအီၤ, န့ၣ် တဘျီန့ၣ် အဝဲသ့ၣ်သ့ၣ် ပကတဲမးဒီဒိၣ်မုၢ်ပှၢ်ခံဂၤန့ၣ် လဲၤလီၤဖဲဒူပူၤတဝီပူၤန့ၣ် ထံၣ်တဝီသးပှၢ်ယံၤမး တၢ်မၤပှၤတတဲပၠးလၢတၢ်ဂ့ၢ်တၢ်ကျိၤနီတမံၤယံၤဘၣ် ကဲတၢ်ပှၤကညီသီဒီး ပှၢ်န့ၣ်လီၤဆါန့ၣ် တၢ်မၤဖဲန့ၣ် ကဘၣ်ဖဲမုၢ်ဘၣ်လီၤဖဲန့ၣ် 2 နၣ်ရံၣ် 3 နၣ်ရံၣ်လံ, 2 နၣ်ရံၣ် 3 နၣ်ရံၣ်လီၤ ပှၢ်အဝဲဆါဝဲဒၣ်တၢ်ဖိတၢ်လံၤလၢမးယံၤလီၤနၤ ဆါမးတၢ်ဖိတၢ်လံၤလၢလီၤန့ၣ် အဝဲသ့ၣ်သ့ၣ်ခံဂၤန့ၣ် ဟဲက့ၤဒၣ်နၤ, ဟဲက့ၤ ဟဲက့ၤလၢကျဲန့ၣ် တဲသကိးဒၣ်နံၤနူၤ နံၤနူၤ နံၤနူၤနၤဧၢ, ဘျီဒီး မုၢ်ဂၤလၢတဂၤတဲမ့ၢ်ဘၣ် ဒိၣ်မုၢ်ပှၢ်, ပှၢ်ပဟဲက့ၤဒၣ်အံၤဒၣ်မုၢ်ဘၣ်လီၤဖးထီၣ်လၢ 3 နၣ်ရံၣ်ဘျဲၣ် ဘူးဒီး 4 နၣ်ရံၣ်ဒီး ပက့ၤလၢပဒူပတဝီတုၤလၢပျၢ်လဲၣ် မုၢ်နၤတၢ်ခံးလၢတၢ်ဘၢၣ်စၢၤဝဲသ့ၣ်, နၢ်အံၤဘၣ်ဒီး တမံၤမံၤတမံၤမံၤ ပဘၣ်မံတီၢ်ဖဲပှၤဒူဝီတဝီဖဲဟါ ဒီးအမုၢ်ဂၤလၢတဂၤတၢ်တဲအီၤ, မံတီၢ်သ့ဖဲလဲၣ် နတၢ်တဲအီၤဒိၣ်မုၢ်ပှၢ် တၢ်ဒံၣ်ဆံးဖိဆံးလၢလီၢ်ခံန့ၣ် ဘၣ်ဖံးဘၣ်မၤတၢ်အိၣ်ဒံးယဲၢ်, ဒီးဘၣ်နီတမံၤဧါတဝဲဒၣ် ပက့ၤကကၠီကကၠီကကၠီ ပဟဲညါခံဂၤယဘၣ်အီၣ်နီတမံၤက့ပၠးလဲၣ်တဝဲ, သ့ၣ်ညါ, တဘျီန့ၣ် အဝဲသ့ၣ်ဟဲက့ၤန့ၣ် ဟဲက့ၤဖၠးဘၣ်တီတီဖဲပှၤမိၢ်ဒၢဒီးနဟံၣ်နၤယဲၢ်န့ၣ်, ဝဲခဲန့ၣ် မုၢ်ဘၣ်လီၤဘျီဒီး ဒီးသ့ၣ်အါဝၣ်အါဘၣ်ယဲၢ်န့ၣ် တၢ်တဲဒၣ် ကွၢ်ထီၣ်ဟံၣ်ပူၤန့ၣ် လဲၤမၤခံးယုၢ် ခံးယုၢ်တမ့ၢ်ဒီး တၢ်ခံးကျါမုၢ်ဟါဆူၣ်ယဲၢ်န့ၣ်မ့ၢ်ဘၣ်, တဘျီခီန့ၣ် တၢ်ဟံၣ်ပူၤန့ၣ် နဒူၣ်တၢ်ဒူၣ်ကပၤအါလီၤဒီး အဖျါက့ၤဝဲခံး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 ယဲၢ်န့ၣ်, ဘျီဝဲက့ၤတုၤဝဲဒၣ်ဖဲဟံၣ်တဖျၢၣ်န့ၣ် ခီၣ်ထံးဘျီဒီး တကၠီဖိန့ၣ်တၢ်သီၣ်ညါကျီ ကျီ ကျီ, ဒိၣ်မုၢ်ပှၢ်, ပှၤဟံၣ်ကစၢ်ဟဲက့ၤလံဟီ, ဒီးအဒိၣ်လီၤမတၤဒုးသီၣ်လီၤ, သ့ၣ်ညါဘၣ်ဒီး ကဲမ့ၢ်မံၤမ့ၢ်ယကလဲၤအီၣ်ဆိဘၣ်ယထံတကွဲးနီၤ တဝဲဒိၣ်မုၢ်ပှၢ်, ပှၢ်နၤရၤနအီထံဖးဆူညါယါ, အိၣ်ခိးသးကၠိဖိ အိၣ်ခိးသးဖဲကီၢ်လၤဒ့ဘၣ်လီၤ သးကလဲၤထီၣ်ဃ့အီၣ်ဝဲထံနီတဘျၢၣ်ဖိတဝဲ, န့ၣ် အဝဲလၢခံန့ၣ်လဲၤ လဲၤတုၤဖဲပှၤဟံၣ်ခီၣ်ထံးလီၤန့ၣ် မုၢ်ဂၤန့ၣ်ကိး, ဟံၣ်ကစၢ်, ဟံၣ်ကစၢ်အိၣ်ယၤ ကျီ ကျီ ကျီ, ဒီးပှၤတဂၤဒီးမၤဒီးက့မတၤဒ်လဲၣ်နၤ, ကွၢ်ထီၣ်ဝဲဟံၣ်မဲာ်ညါ သးလၢပူၤထိးခိၣ်ထီးန့ၣ် တၢ်အိၣ်ဒီးထံတၢၢ်ဝဲန့ၣ်တဖျၢၣ်, ထံတၢၢ်န့ၣ် ပှၤမၤဝဲလၢညါကတံၤအိၣ်ဆၢဒံးဧါ ဒ်အကီၢ်ပယီၤဖိ လၢညါပှၤဟးပာ်လၢ ကျဲကပၤမနၤကပၤထံယဲန့ၣ်မး ကွၢ်ထီၣ်ဝဲဒီးပှၤကစၢ်န့ၣ် အတၢ်န့ၣ်သီၣ်ကျီကျီကျဲကျဲ ကျီကျီကျဲကျဲ ဖဲဖၣ်ကပူၤန့ၣ်နၤ, တၢ်တဲအီၤဟံၣ်ကစၢ်မံၤမံၤဒီး ကလဲၤထီၣ်အီထံနီတဘျၢၣ်ဖိတၢ်တဲအီၤ, အဝဲလဲၤဒီးန့ၣ်, လဲၤထီၣ်တုၤဖဲဟံၣ်ပူၤန့ၣ်နၤ ပှၤဝဲဘျီၣ်ထံတဘျၢၣ်အိၣ်မးချံတံၢ်, ပှၤ တဲဒိၣ်မုၢ်ပှၢ်အီထံယၤ ပှၤဘၣ်သူၣ်ခုသးခုတၢ်လဲၣ်နၤ, အီအီဒိၣ်မုၢ်ပှၢ် တဲအီတၢ်တၢ်ပကက့ၤလီၤတဲဝဲဒၣ်, န့ၣ်, ဒိၣ်မုၢ်ပှၢ်န့ၣ် အဝဲအီဝဲဝံၤဘျီဒီး ကက့ၤလီၤနၤ, အမဲာ်သၣ်ချံန့ၣ် လဲၤချ့ဘၣ်လၢပှၤဖီတၢ်တၢ်ကပူၤထံးတၢ်နၢ်ထံးလၢန့ၣ်တကပၤနၤဧၢ, အဝဲကွၢ်န့ၣ် ထံၣ်ဝဲဒၣ်တၢ်ပိာ်မုၣ်န့ၣ် အတၢ်ဒိၣ်လီၤတၢ်ကျီ, ကျီအ့ၣ်, အဒိၣ်လီၤမတၤဒုးခါလဲၣ် တၢ်ဂဲၤပျုၢ်ဂဲၤဆါနၤ, တဘျီဝဲလဲၤဘူးထီၣ်, ဘူးထီၣ်ဘူးထီၣ်ဝဲထံၣ်ဒံးဝဲဖျၢၣ် မၤဆၢဖုနၤ, ထံၣ်ဝဲဒၣ်တၢ်ပိာ်မုၣ်တဂၤန့ၣ် တဲဝဲဒၣ်အတၢ်ဟံးန့ၢ်ဒီးဃဲၤပၢ်ဝါတဘ့ၣ်န့ၣ် ဖးပျဲၢ်န့ၣ် ဒီလီၤတီတီ, ဖိသၣ်တဂၤန့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ် ခွါ ခိၣ်သၣ်ဃံန့ၣ် ပိာ်က့မ့ၢ်န့ၣ်တက့ၢ်, ခိၣ်သၣ်န့ၣ်ဂဲၤဖျုဟီ, မၤကိးပသူန့ၣ် သီဖဲန့ၣ် ကဒၢကဒၢလၢတၢ်ဖးလၢ်တနၢ်ဟူဘၣ်, ဘၣ်ဒီးတၢ်တပျဲနၢ်ဟူဘၣ်နၤ, လၢဟံၣ်ပူၤန့ၣ် ဝဲနၢ်ဟူဝဲနၤဧၢ, နၢ်ဟူဒီးထံၣ်ဝဲဒၣ်အ့ၣ်အ့ၣ် ဒီးတၢ်တဲအီၤဖိဒိၣ်မုၣ်, နမၤမတၤဒုးကဲန့ၣ်လဲၣ်, မုၢ်အတဲ အ့ၣ်အ့ၣ်ဒီးဖိသၣ်ဒီတဂၤန့ၣ် တၢ်န့ၣ် မတၤတဂၤဒ်မတၤတဂၤဖိလီၤ, နလ့ကျိမးတဘၢဘၢန့ၣ် ဝဲတပာ်သူၣ်ပာ်သးယဲၢ်ဘၣ်နၤ, မုၢ်ဂၤန့ၣ် မုၢ်ဂၤလ့တက့ၢ်ယဲၢ်နၤ ကွၢ်ဝဲဒၣ်န့ၣ်, ပှၤတၢ်ဖိသၣ်န့ၣ် ဂဲၤပျုၢ်ဂဲၤဆှးနၤ, တဘျီန့ၣ် ပှၤတၢ်ပိာ်မုၣ်တဂၤန့ၣ် တၢ်တဲဝဲဒၣ် ဟံးန့ၢ်ဝဲဒၣ် နီၢ်ဒိကွၢ် နီၢ်တၢၤဖဲန့ၣ်တဘ့ၣ်နၤ, ဘျၢထီၣ်န့ၢ်ဝဲခိၣ်နူာ်န့ၣ်, ဘျၢထီၣ်ဖဲန့ၣ်တၢ်ဖိသၣ်အခိၣ်နူာ်န့ၣ်, ပှၤတၢ်ဖိသၣ်န့ၣ်ဂဲၤပျုၢ်ယဲၢ်နၤ, တဘျီဒီး အတၢ်ဒိးထီၣ်ပၠးလၢသိမူးမူးနီၢ်နီၢ်နၤ, ကကၠီထီၣ်ဝဲဒၣ်နၤ, တဘျီန့ၣ် တၢ်မုၣ်ပှၢ်ဖိန့ၣ် ကွၢ်လီၢ်ခံလၢဝဲတကပၤန့ၣ်ကဲ, ဘၣ်သးအီၣ်လံဧါ, ပှၤတကၠိဖိန့ၣ် နီၢ်တၢၤသီၣ်လီၤ တပၢၤသီၣ်ညါ ကျ့ကျ့ကျါကျါ, ကျ့ကျ့ကျါကျါနၤ, တကၠိဖိကၠီထီၣ်ဝဲစွါ, အ့ၣ်, မုၢ်ဂၤနဂၤသ့ၣ် ဆိကမိၣ်လၢတၢ်ဝံတၢ်နါယဲၢ်ဘၣ်နၤဒီး ပှၤသ့ၣ်တဖၣ်ဖဲလဲၣ်, ကွၢ်လီၤန့ၣ် တၢ်ဒီၣ်ညါဖိညါတကုာ် တကုာ် တကုာ်န့ၣ် လၢတပၢၤလၢတဖျၢၣ်န့ၣ် အဝဲချီထီၣ်မ့ၢ် ဟ့ၣ်ကၠိထံဧါ မ့ၢ်ကသူဟီဘီၣ်သ့ၣ်ညါဘၣ်, လၢပှၤခိၣ်နူာ်တခါန့ၣ် အဝဲကၠီမၤလဲၤညါစွါ, မုၢ်ဂၤန့ၣ် တၢ်တဲဝဲဒၣ် အဝဲတသ့ၣ်ညါဘၣ်တၢ်န့ၣ်လံတက့ၢ်နၤ, ကွၢ်ထီၣ်ဒီး အ့ၣ်ထိၣ်ခံထီၣ် မတၤထီၣ်နၤဖဲန့ၣ် လဲၤဝဲ ခဲခဲပီပီ ခဲခဲပီပီနၤဧၢ, ဖဲတၢ်ခံးဒုးတခံးလီၤတဝၢ်ဘၣ် မုၢ်အိၣ်ဒံးအိၣ်တဖးထီညါ, တၢ်မၤတၢ်လီၢ်တတီၤန့ၣ် သ့ၣ်အါဝၣ်အါလီၤဒီး ဒီးအဟံၣ်ပူၤန့ၣ် ပှၤကူပှၤကညီတအိၣ် ဒီးတၢ်ဒူၣ်ကပၤဒီးဃ့းဘၣ်ယဲန့ၣ် ပှၤနကွၢ်ဖျါခံးယဲနၤဧၢ, ပှၤလီၤကုလီၤကညီနၤ, မုၢ်ဂၤန့ၣ်လဲၤဘူးတကုာ်နၤ, အ့ၣ် လၢတၢ်နၢၣ်ထံးလၢဒီးလၢဝဲတကပၤန့ၣ် တၢ်သီၣ်ညါကျိၤကျိၤကျဲကျဲလဲၣ်, အဝဲကွၢ်အိၣ်ဒီးခိဖးလဲၢ်တဘ့ၣ်, ပှၤစံၣ်လီၤဖဲန့ၣ်နွံဂၤနၤဧၢ, ဝံၤ ပှၤနွံဂၤန့ၣ် မဲာ်သၣ်ဒ်လီၤပျံၤလီၤဖုးနၤ, ပှၤတကၠိမ့ၢ်လၢအကျါတၢ်တဲနၤဧၢ, ဝဲဒိၣ်မုၢ်ပှၢ်, ပှၤဟဲကွၢ်စုလီၤလၢန့ၣ်တဂၤ တကၠိဖိန့ၣ် တၢ်မိၢ်ဒၢန့ၣ် ဃၣ်လီၤခံကွၢ်တၢ်မုၢ်ဂၤတဂၤန့ၣ် မဲာ်သၣ်န့ၣ်, မုၢ်ဂၤန့ၣ်ဖုး, မုၢ်ဂၤတဂၤန့ၣ် ဖုးဒီးတၢ်တဘျီညါန့ၣ် ပှ့ၤ တၢ်ပိာ်မုၣ်ပတဲမး တၢ်မုၣ်ပှၢ်မိၢ်ဒၢန့ၣ် တၢ်အမဲာ်သၣ်န့ၣ်လီၤပျံၤလီၤဖုးသပှၢ်ကတၢၢ်န့ၣ် မုၢ်ဂၤန့ၣ် ဝဲဖုးဒီးစ့ဒီး ဝဲပျံၤတၢ်ယဲန့ၣ်ထံၣ် ပတဲမးဝဲစီၤသးလိၤနၤ စီၤလဲၤသးဒ်သိးပတဲမး ဒၣ်လဲာ်စတဲသၢ အဝဲစီၤလဲၤသးဝဲလီၤဃံပြူၤ ကလၤဟးလီၤဒီးတၢ်ဝါန့ၣ်ဝဲကလၤတဘျီဃီန့ၣ် ဒီးဝဲသံဝဲဖဲန့ၣ်နၤ သံဖဲလီၤဒီး အ့ၣ် မုၢ်ဂၤလၢတၢ်ဖီလာ်တဂၤဒီး ဖဲလဲၣ်တဝဲဒိၣ်မုၢ်ပှၢ် နအီထံဒီးလီၤမၢ်ပ့ၤဒီးဖဲလဲၣ် ပကဘၣ်လဲၤကဘၣ်က့ၤဒီး မုၢ်တအိၣ်လါတအိၣ်လၢၤဘၣ်အံၤ ပကဘၣ်ဖျိးလီၤ ဝဲယုၢ် တဘျီဝဲလဲၤထီၣ်န့ၣ် အဝဲလဲၤထီၣ်လဲၤထီၣ်ဝဲဟံၣ်ပူၤလီၤ ကွၢ်ဝဲ ဖျိးဒိၣ်မုၢ်ပှၢ် ဒိၣ်မုၢ်ပှၢ် အိၣ်ဘှဲယုၢ် ဝဲ တရူးဝဲခဲန့ၣ် ခံဝီသၢဝီဖီဝဲတၢ်တကသါလီၤနၤ အ့ၣ် ဒီးဒိၣ်မုၢ်ပှၢ်တဘၣ်မနုၤလဲၣ် ပှၤမုၢ်ဂၤသ့ၣ်တၢ်တလီၤယဘၣ်နၤ ဘၣ်ဒီးတၢ်လီၤတဂၤတၢ်တဂၤန့ၣ်က့လီၤနၤ ပှၤမုၢ်ဂၤန့ၣ် ဟဲက့ၤလီၤက့လံ ဟဲက့ၤလီၤက့ ဟဲက့ၤက့ ဟဲက့ၤက့ တုၤဖဲဒူပူၤတဝီပူၤလီၤန့ၣ် တၢ်တဲဝဲဒၣ်ပှၤ တဘျီန့ၣ် လဲၤစံၣ်ပၠးတဝီသးပှၢ်ဟံၣ်နၤ ဝဲတဝီသးပှၢ် ဝဲတဝီသးပှၢ် ပှၤအံၤဒ်သးဒိၣ်မုၢ်ပှၢ်န့ၣ် တၢ်သံလံတဲဝဲ ဟါ ဒီးတၢ်ဘၣ်မနုၤလီၤ လဲၤသံဖျီ သံလၢပှၤတီၤပှၤဒဲပှၤဟံၣ်လံန့ၣ်တဖျၢၣ်န့ၣ်တဲဝဲဒၣ် ဝ့ၢ်လၢတဲဒ်န့ၣ် တဝီသးပှၢ်န့ၣ် ခိၣ်ကဖီထီၣ် ပှၤဒူဖိတဝီဖိအိၣ်ဖဲတၢ်ခိၣ်တၢ်ဃၢၤန့ၣ်ဒ်ဝ့ၢ် ခိၣ်ကဖီတမၤရၣ် တၢ်အ့ၣ်အ့ၣ် တၢ်တဲဒိၣ်မုၢ်ပှၢ် နသုလဲၤမၤမတၤဒုလၢပှၤဒဲပှၤဟံၣ်တဖျၢၣ်န့ၣ်ဘၣ်လဲၣ် ဒီးဘၣ်လီၤ အ့ၣ်အ့ၣ် ပှၤမိၢ်ဒၢသံဆူၣ်သံကၠီၤဖဲန့ၣ်တဂၤန့ၣ် ဂဲၤဒၣ်န့ၣ်ဆိတၢ်မး တလီၤဆီတၢ်မးမး ပသ့တူၢ်ဘၣ်အၢရၣ်မး ဟါ အ့ၣ်အ့ၣ်ဒီးပတသ့ၣ်ညါဒီးမၤနီၤလီၤတဲဝဲဒၣ် သးဒိၣ်မုၢ်ပှၢ်န့ၣ် တၢ်သံဝဲဟံၣ်ပူၤန့ၣ်ဒီး အံၤဒုးပလဲၤဟံးက့ၤအကၠိၣ်ဘိလဲၣ် မၤစၢၤဒ်နၤတဝီသးပှၢ်ဧၢ ဝံသးစူၤလီၤနၤ တဝီသးပှၢ်ဒီး မၤမး တဝီသးပှၢ်ဒီးကလဲၤတဂၤသ့ၣ်လဲၤတဘူး တဝီသးပှၢ်န့ၣ် တၢ်တဲဝဲဒၣ် ပှၤဘၣ်ကွဲးထီၣ်ကဒီး ပှၤဒူဖိဝီဖိတပျၢၤနၤ ပှၤအဝဲလဲၤညါဒီဒူၣ်ဒီထၢဘျီဒီး တၢ်တဂဲၤက့ဘၣ်နၤဧၢ လဲၤနာ်က့သ့ၣ် စုချံၣ်ခီၣ်ချံၣ် ခိၣ်ကဖီထီၣ် နၢ်ကဖီထီၣ် မ့ၢ်ချၢဃံကိၢ်လိာ်ကိၢ်လီၤ မ့ၢ်ချံၣ်အတယာ်တဘၣ်လီၤဘၣ် ကိၢ်လၢ ကိၢ်လၢဝဲန့ၣ်နၤ လဲၤထီၣ်တုၤဖဲဟံၣ်ပူၤန့ၣ် ကၠီလီၤက့ၤမုၢ်ဂၤတဂၤန့ၣ် အကၠိန့ၣ် ဟဲက့ၤကရီလံ ဟဲက့ၤ ဟဲက့ၤတုၤဖဲတဝီသးပှၢ်ဟံၣ်န့ၣ် ပှၤ တၢ်တဲဒိၣ်မုၢ်ပှၢ်ဧၢ တမံၤတမံၤဒ်မၤက့ၤကလီၤနဒါအံၤ ပှၤမၤကလဲၤမၤကလီၤတဘၣ်ဘၣ် တဲတဘၣ်လၢၤဘၣ်တဝီသးပှၢ်ဧၢ ဒ်ဘၣ်မၤဂ့ၤမၤဝါ ဘၣ်က့ၤမၤဂ့ၤလၢကစၢ်ဒူကစၢ်တဝီလီၤသၢ အခါဒီးလီၤဆီဆီဒီး ပှၤဃုနံၤသးလ့ၣ်နီတခိၣ်မး နၤဒီး ပှၤကညီနီတဒူၣ်ခံဒူၣ်နၤ သးကက့ၤဆၢက့ၤတထံၣ်ဝဲဒၣ် က့ၤမၤဂ့ၤမၤဝါက့ၤ တဝီသးပှၢ်ဒီးသ့ၣ်ညါ တသ့ဖဲသ့မၤစၢၤဝဲကလီၤနၤ တမ့ၢ်ပှၤဟ့ၣ်ဝဲဒၣ်ဘူးအလဲအီၤဒီး ပှၤတဟ့ၣ်အီၤဒီး တတဲဝဲယံၤဘၣ်မး တမ့ၢ်လၢကျိၤလၢကျါလီၤဘၣ်လီၤဒီး ပှၤကကွၢ်ချဲယံၤအသးနၤ တဘၣ်လိၣ်တဲလၢကျိၣ်ဂ့ၤစ့ဂ့ၤဒီး တဝီသးပှၢ်န့ၣ်ဃုနၤလ့ၣ်ဒီး ပှၤတဝီဖိဝဲန့ၣ်သၢဂၤလွံၢ်ဂၤ ပှၤက့ၤဆၢမုၢ်ဂၤတဂၤန့ၣ်ဒီး ဖဲဒီးအကၠိၣ်ဖဲန့ၣ်တကျိၤန့ၣ် က့ၤဝဲဒၣ်န့ၣ် ဝဲနၤ တဝီသးပှၢ်ဒီး ဆ့ၣ်နီၤတၢ်ဃဲ ဃဲတၢၣ်ပၢၣ်တၢၣ်ပီဒီး ပှၤဒူဖိတဝီဖိန့ၣ် ဝဲမ့ၢ်မ့ၢ်ဒီးကဲလဲၣ် ဒီးပှၤမုၢ်ဒီးဂဲၤတၢ်မုၢ်ဆါခီလံတက့ၢ်ဒီးဂဲၤတၢ်ဒ်မ့ၢ်အၢရၤလ့ ဒီးလၢသီခါတပၤဒီးသရၣ်လၢန့ၣ်တဂၤဒီး တဟဲပၢၢ်ထီၣ်ဒံးဘၣ် တၢ်ကဟဲဒီးခဲမုၢ်ဆ့ၣ်ကဒီး မ့ၢ်တၢ်တနၤညါဒ်မ့ၢ်ပကမံဘၣ် ပကဂဲၤဘၣ်ဒ်အတဲတဘၣ်ဘၣ်လဲၣ်လဲၣ်နဒၣ်အံၤ ဝဲ ဒူဖိတဝီဖိသ့ၣ်နီၣ်ဂံၢ်သ့ၣ်အံၤ တၢ်တွဲအမဲာ်လီၤပှဲၤမနုၤလီၤပှဲၤ ပှၤမိၢ်ဒၢတၢ်န့ၣ် မ့ၢ်နီၢ်သူနီၢ်ဝါ ကၠီသူကၠီဝါ တယာ်က့ၤတဘၣ်လၢၤဒီး ဝဲ ပမ့ၢ်တဲဒီးလၢ ပှၤဒီပုၢ်ဝဲၢ်အိၣ်တဃ့ခဲန့ၣ် အဝဲလဲၤဃုအီၣ်ဃးဒီးဘူးဒီးဖဲပှၤဒဲခံဖျၢၣ်န့ၣ်ယံၤ ကွၢ်ကၠိဝဲတဘိတယံၤဘၣ် တလဲၤဝဲဘိဘိယံၤဘၣ်နၤ ဖံလူၤကူနၤပှၤခံဂၤန့ၣ် တၢ်တဂဲၤဒ်တဂဲၤယံၤဘၣ်နၤ တၢ်ဘိဂ့ၤတမံၤယံၤ ကွၢ်ဒီးပှၤဒဲဖျၢၣ်န့ၣ် အ့ၣ်တဝဲကၠီ ဒီးပှၤဒဲဃးပြူၣ်တဖျၢၣ်န့ၣ်ဒီး လၢညါဒီးပဟဲဒီးကစဲကစီဒီး ဖဲမဟါတဟါတနွံန့ၣ် ဒီးတၢ်တနံၤညါအံၤမ့ၢ်လီၤတပူၤလီၤတပှီၤရၤလဲၣ် ခံဂၤန့ၣ် ကနၣ်တလိၤညါလၢၤဘၣ်နၤ ကနၣ်တၢ်အိၣ်သးဖဲတၢ်တၢထီၣ်တၢလီၤတၢ်န့ၣ် ဘၣ်ဒီးမ့ၢ်လီၤတံၢ်လံ တၢ်ပုၢ်ဝဲၢ်ခံဂၤန့ၣ် ဟဲက့ၤကဒါနီၤ ပှၤ ဟဲက့ၤကဒါဒီးဘျီန့ၣ် ပမ့ၢ်တဲမးလၢဖုၣ်န့ၣ် ပှၤ မ့မ့ၢ်လၢအဝၤတဂၤန့ၣ်နၤဧၢ က့ၤလၢအမိၢ်အပၢ်ဒူအတဝီန့ၣ် ပှၤ ပကတဲမး ဘ့ၣ်လီၤတကျိး မတၤလီၤတကျိးနၤဧၢ ဒီးဃိသံဃဲၤသံနၤ တၢ်မ့ၢ်က့ၤအိၣ်နၤန့ၣ် ဘိကထီၣ်ဘၣ်တနွံယဲနၤဧၢ ပှၤမၤသးဖံးအညၣ်အမဲာ်ဟဲက့ၤပှ့ၤထီၣ်တစဲးဖိနၤ အီၣ်တၢ်အီတၢ် နာ်ကသ့ၣ်ဂ့ၤဒီး အဂံၢ်အဘါထီယဲနၤဧၢ တၢ်နလီၤမၢကမၣ်ယဲနၤ ဆိကမိၣ်အိၣ်ဒီးသးမါဒီး ဘၣ်ယၤသးအီၣ်တၢ်လ့ၤလိၤဒီး မ့ၢ်သးတူၢ်ဘၣ်ဒ်သိးလၢသးဂံၢ်သးဘါတအိၣ်ဘၣ်ဒၣ် ပှၤအဝဲဆိကမိၣ်တၢ်ယၢ်ဟီယၢ် ပှၤဒီးခဲမုၢ်ဆ့ၣ်ဒီး ကဘၣ်က့ၤဒီးလၢသးမါအိၣ်လီၤနၤဒီး တဘျီအပၢ်န့ၣ်တၢ်တဲအီၤဖဲလဲၣ် ဖိခွါ နကက့ၤဒီးလီၤနဒၣ် ဘၣ်က့ၤဒီးသၢပၢ်တဝဲဒၣ် တၢ်နဒဲမုၣ်အတီလဲခံတဂၤန့ၣ် ဒီးအဖိတဂၤ ပှၤမၤစၢၤစုထံးခီၣ်ထံးတအိၣ်ဘၣ် သးကဘၣ်က့ၤဒံးမး သးသူၣ်ကိၢ်သးဂီၤလၢအဂီၢ်ယဲ အပၢ်တတဲပိၢ်တဲအါယံၤဘၣ် အပၢ်တသ့ၣ်ညါတၢ်ကီတၢ်ခဲနီတမံၤနၤ ဝါ ပမ့ၢ်တဲလၢဖုၣ်န့ၣ် နသဝီသဝီပှဲၤက့ၣ်သဝီန့ၣ် ပမ့ၢ်တဲလၢဖုၣ်န့ၣ် မုၢ်ဟါလီၤကဒီးတဟါလံနၤ မုၢ်ဟါလီၤကဒီးတဟါန့ၣ် တၢ်မၤဘှ့ၣ်ယုၢ် ဖိဒံဖိသၣ်သူၣ်က့သးပှၢ်အိၣ်လၢတဂၤကစၢ်ဟံၣ်တဂၤကစၢ်ဃီ ဒ်သိးလၢညါန့ၣ် မုၢ်ဘၣ်လီၤမုၢ်ဟါလီၤန့ၣ် ပှၤဟးအိၣ်သကိးလိာ်သးဒ် မ့ၢ်လၢတၢ်တနၤတၢ်တတီၤညါဒ် ဝါ ပြံခိၣ်ပြံခံကလၢ်နၤ တဘျီန့ၣ် အိၣ်အိၣ်မံဝဲလၢတဂၤလၢလီၢ်တဂၤတကျဲန့ၣ် တၢ်တဂဲၤအီၤညီဘၣ်နၤ တၢ်တနၤညါ ဘၣ်ဆၣ်ဘူးထီၣ်လၢအနၣ်ရံၣ် 10, 11 နၣ်ရံၣ်လီၤန့ၣ် ထွံၣ်အူယူၤထီၣ်လံနၤ ထွံၣ်အူယူၤန့ၣ် ပှၤဒူဖိတဝီဖိဒီးကိၢ်ကဖီထီၣ်လံနၤ ဘၣ်ဆၣ်သနာ်က့ဂ့ၤန့ၣ် တၢ်မိၢ်ဒၢတဂၤန့ၣ် တၢ်တဟဲဂဲၤဝဲဒၣ်ပှၤဒူဖိတဝီဖိဘၣ် လဲၤဝဲဒၣ်လၢအမိၢ်ဟံၣ်နၤ အဝဲလဲၤဟဲတုၤဝဲအမိၢ်ဟံၣ်ခီၣ်ထံးန့ၣ် တၢ်လၢပာ်ဖီမုၢ်တကွၢ်လၢ် ကိးကၠိဝဲဒၣ်မိၢ်န့ၣ် ဝဲမိၢ် ဝဲမိၢ်ဧၢ မိၢ်ပှၢ်ကဲဝဲမံအဝဲနီၢ်သးကဒၢဒၢနၢ်ကူလၢခုနၤ တကၠိဖိန့ၣ်တၢ်ကလုၢ်သီၣ် ဝဲမိၢ် မ့ၢ်မတၤတဂၤဟဲကိးဒီးလၢမုၢ်နၤတၢ်ခံးလၢဖးဖီမုၢ်တကွၢ်မုၢ်တၢ်လဲၣ် အလီၤမတၤတဂၤလီၤ မုၢ်လၢမုၢ်နၤတၢ်ခံးန့ၣ် ယၤလီၤဧၢမိၢ် မိၢ်ပှၢ်ကၠံန့ၣ် ဟဲထီၣ်ကၠီၤလီၤဒၤမံတခိၣ်နၤ ဖီၣ်ဝဲကလုၢ်လီၤဃးလၢအဖိမုၣ်ကလုၢ်နၤဧၢ လ့လၢကွၢ်ဝဲတၢ်ဒီသဒၢထီၣ်လၢအစုဒီး ထံၣ်ဝဲလၢအဖိမုၣ်န့ၣ် တၢ်ဟဲကၠီၤဒီးဖိတဂၤနၤ အ့ ဒီးတၢ်တဲအီၤဖဲလီၤဖိမုၣ်နီၤ နမၤလၢမုၢ်နၤတၢ်ခံးဒီးဖဲလဲၣ်နဒၣ်အံၤ နဖိဒီးစ့လီၤနဒၣ်န့ၣ် အ့ နမၤလၢမုၢ်နၤတၢ်ခံးဒီးမ့ၢ်နတပျံၤတ့ၢ်ပြဲၢ်ယၤ အံၤပှၤတဲပှၤမိၢ်ဒီးသံဆူၣ်သံကၠီယဟးလီၤဝဲညီလီၤပျံၤတၢ်မးနဒၣ်န့ၣ် မိၢ် ယတပျံၤတၢ်နီတမံၤဘၣ် အမိၢ်န့ၣ်တူၢ်ဘၣ်လီၤတိၢ်လီၤဆီယဲနၤ ဒ်သိးလၢညါန့ၣ် အဖိမုၣ်န့ၣ်ပျံၤတၢ်တပှၢ်ကတၢၢ်လီၤ တဲပြဲၢ်ဝဲမ့ၢ်ယၢတဲပြဲၢ်မံၤ တၢ်ယိးတၢ်ပျဲၢ်မံၤန့ၣ် အဝဲပျံၤလီၤ တၢ်တဘျီညါတၢ်တပျံၤတၢ်န့ၣ် လီၤကမၢကမၣ်ယဲနၤ ဒီးအဖိမုၣ်တၢ်တဲအီၤမိၢ် မ့မ့ၢ်လဲၤထီၣ်အိၣ်သကိးနၤဒ်နီၤ ကဟဲမံအိၣ်သကိးလၢနၤ မ့ၢ်ဟဲထီၣ်ဟဲထီၣ်ဒီးတဲဝဲဒၣ် နမၤတၢ်တၢ် ဒီးလၢနဖိနဝၤမး တဲဝဲသးဝၤန့ၣ် က့ၤလၢအဒူအတဝီအံၤ ဘၣ်ဒီးတယံာ်တမီၢ်ဘၣ်တၢ်ကဟဲက့ၤလီၤ အမိၢ်နာ်က့ ပကတဲမၤတံၤလၢထံၣ်လၢဖိမုၣ် အဝဲဒၣ်အဖိအိၣ်ဘျီဒီး ပကတဲမၤဒီး အဝဲသူၣ်ကစၢ်သးလီၤကစၢ်လီၤ ကဲကဲဒီး တအ့ကၠိအ့န့ၢ်အါက့ဘၣ်နၤ ပှၤ တၢ်မိၢ်ဒၢန့ၣ်ဟဲထီၣ်ဃီပြီ ပြီ ပြီ ဟဲထီၣ်ဃီန့ၣ် တဒၣ်ခံခါဒီးသၢခါလီၤ. တၢ်တဲဝဲဒၣ်မုၢ်ဂၤတဂၤန့ၣ် ဖဲအဟံၣ်ဃီခိၣ်ထီၣ်န့ၣ် တၢ်တဲဝဲဒၣ်အစၢၢ်လီၤဒီးတၢ်တမံၤနၤဧၢ, စၢၢ်တၢ်တမံၤန့ၣ် တကၠိဖိန့ၣ် တၢ်မိၢ်ဒၢန့ၣ်လၢကထီၣ်ပာ်ဝဲဒၣ်နွံသွါတသွါန့ၣ်နၤဧၢ, တကၠိဖိန့ၣ် သွါယါယါ ဖဝါ ရီၣ်ဖျါန့ၣ်လီၤခံန့ၣ် ဘြူဖီ ဝ့ၢ် အမိၢ်န့ၣ်ဖုမၤဆၢဖုနၤဧၢ, အဖိမုၣ်အတၢ်ဘၣ်မတၤဒုလဲၣ်, ဖျိတဆံခိၣ်မးလီၢ်ခံန့ၣ် တၢ်ဘီဝါနၤဧၢ, ဝါ ကွၢ်ဝဲဒၣ်ဒီး ဒီးဖိသၣ်န့ၣ် တၢ်တဘၣ်တၢ်နီတမံၤဘၣ်, တကၠိဖိန့ၣ် ဖိသၣ်ကလုၢ်သီၣ်ထီၣ်နီၤ. မိၢ်ဧၢ, အီနုနု ဆိကမိၣ်ဒီး အ့ၣ်အ့ၣ်ဒီး ဖိသၣ်တဂၤဒီး အိၣ်ဖျဲၣ်ဒီးတလါမးတအိၣ်ဒံးဒီး နတၢ်အံၤ ဆိကမိၣ်တၢ်တလါလီၤဒီး တဲတၢ်သ့လံမ့ၢ်ဝဲလဲၣ်. အမိၢ်န့ၣ်ခိၣ်ကဖီထီၣ်ဖဲန့ၣ်တဘျီဃီနၤ, တကၠိဖိန့ၣ် အဖိမုၣ်န့ၣ် ဂဲၤဆၢထၢၣ်ညါရီၤနၤ, ဂဲၤဆၢထၢၣ်ရီၤန့ၣ် တဲထီၣ်ဝဲအမိၢ်နၤဧၢ, အကလုၢ်န့ၣ်ပျီတဘျီဃီလီၤနၤ, ဝဲတဲထီၣ်အမိၢ်န့ၣ်, တဲအမိၢ်, မံနၤတဂၤမ့ၢ်နကူၣ်သံယၤဟီ အမိၢ်တဲဒီးကူၣ်သံနၤဒီး ကလဲၤဖိမုၣ်နီၤ နဟဲထီၣ်ဃီဒံးကျိၤဒံးကျါန့ၣ် နဖျီတၢ်လီၢ်ခံတဂၤန့ၣ် နဘၣ်မနုၤလီၤတယၤဘၣ်. နၤအံၤနရၤတလၢလံနီၤမိၢ်, လၢညါခီၣ်ထံးခီၣ်ဘိခါန့ၣ် ယကအဲၣ်လိာ်သးယဝၤန့ၣ် နတြီဆၢယၤ, အဘျီတဖၣ်အဘျီ အမံၤတဖၣ်အမံၤ, တကးတဘၣ်န့ၣ် နဆိၣ်ပၠးနထုးပၠးယၤဒံး, အဃိန့ၣ်ဒီးမ့ၢ်တဘျီညါအံၤဒီး ယဟဲထီၣ်လိၣ်ယကမၤဒ် ယမိၢ်ယပၢ်ယတယၢလၢၤဘၣ်တဘျီညါအံၤ ဝံၤဒီး အမိၢ်န့ၣ် ကနၣ်ထံၣ်ဝဲဒၣ်လီၤပျံၤလီၤဖုးဒီး ဒီးတၢ်တဲအီၤဖိမုၣ်နီၤ, မ့ၢ်နတဲယမတၤဒုးတၢ်ဂ့ၢ်တၢ်ကျိၤလဲၣ်, လၢအပူၤကွံာ်န့ၣ် အပူၤကွံာ်အီၤ တၢ်တဲအီၤမိၢ်တဲ တသ့ဘၣ်, လၢညါခီၣ်ထံးခီၣ်ဘိန့ၣ် နအၢသံသကွၢ်ကတၢၢ်လီၤနၤတဂၤအံၤန့ၣ်, နမၤလီၤဖးယၤလၢၤဝဲ, နမၤနးမၤဖှီၣ်ယၤ, တကးဘၣ်ယဟဲက့ၤလၢနအိၣ်တဘျီညါအံၤန့ၣ်, နမၤယၤတမံၤဒံး, နကူၣ်အၢယၤဒံး အမိၢ်တဲအီၤ ယတကူၣ်အၢနၤဘၣ် ဖိမုၣ်နီၤ, တဘျီန့ၣ် အမိၢ်န့ၣ်ကွၢ်ထီၣ်လၢ ပကတဲမး အဟံၣ်ဒီခိၣ်တကုးန့ၣ် ဖဲအစၢၢ်လီၤကစဲဒၣ်န့ၣ်, အအိၣ်တၢ်လၢဖျၢဒၢဖဲန့ၣ်တဒၢ ဖျၢဃံဧါန့ၣ်, ဒ်သိးလၢ ပကတဲဒီးတၢ်လၢဖျၢဒၢတနီၤနီၤဒ်န့ၣ် ယတနၢ်ပၢၢ်ခဲလၢာ်က့ၤဘၣ်နီၤ ဒီပုၢ်ဒီဝဲၢ်သ့ၣ်, ဖျၢဒၢန့ၣ် တၢ်တဲဝဲဒၣ်ဘၣ်တမ့ၢ်ဒ်သိးဖျၢမုၢ်ဆ့ၣ်မုၢ်ဂီၤဘၣ်, ဖျၢဒၢကအိၣ်လၢအထံးခဲးကအိၣ်မံၤမံၤအီၤသ့ၣ်တနီၤနီၤန့ၣ် စၢၢ်လီၤဝဲလၢဟံၣ်မဲာ်ညါ, ဘၣ်ဆၣ်သနာ်က့န့ၣ် အဖျၢဒၢတဒၢန့ၣ် အတၢ်အိၣ်ဒီးအ့ကွဲးဖဲန့ၣ်တကွဲးဝဲဒၣ်, တၢ်အိၣ်ဒီးအ့ကွဲးဖဲန့ၣ်တကွဲးလီၤန့ၣ် အဖိမုၣ်န့ၣ် တၢ်တဲအီၤ တၢ်တဲအီၤမိၢ် နဟ့ၣ်ပူၤန့ၣ် ကဘၣ်ပာ်တၢ်ဂ့ၤတၢ်ဝါကဘၣ်အိၣ်မံၤမံၤဒၣ်ဟီ, ထဲန့ၣ်မးန့ၣ် အမိၢ်န့ၣ်အီၣ်ဝဲဘၣ်လံနၤဧၢ, မ့မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤဒီး ဟဲဒ်တဘၣ်နီတမံၤဘၣ်နၤ, တၢ်တခါအံၤဒီး သးဖိမုၣ်န့ၣ်မ့ၢ်ဝဲလဲၣ်, အဝဲထိဒီးကဒါဒါမံတဝီဒီး, အဝဲလ့ကွၢ်ဝဲဖိမုၣ်န့ၣ်, အဝဲဖုးမးစၢဖုးတဘျီညါန့ၣ် အဖိမုၣ်န့ၣ်တၢ်တဲဝဲဒၣ် ပှၢ်ဖဲအန့ၣ်ဖဲအကိတဘ့ၣ်န့ၣ် သွံၣ်လီၤပှီၤယုာ်ဖဲဟီၣ်ခိၣ်ဒိန့ၣ်န့ၣ် ပှ့ၤဃိသၣ်ဃံဒံဖုရူဖးဒါ ဖုရူဖးဒါမဲာ်သၣ်ဒံဝါသံဝါပဲာ်န့ၣ် ဒီးသွံၣ်ဒံသွံၣ်လီၤပျံၤလီၤဖုးန့ၣ်, တကၠိဖိန့ၣ် ဖိသၣ်န့ၣ်ဟီသီလံနၤ ဖိသၣ်ဟီသီန့ၣ် ပှၤမ့ၢ်ပှၤဒူဖိတဝီဖိလၢတၢ်ခိတၢ်ဃၢၤဒံးပှ့ၤ, အိၣ်မးဘှဲၣ်ယုၢ်, ပျံၤသပှၢ်ကတၢၢ်န့ၣ် ပှ့ၤမ့ၢ်မိၢ်န့ၣ် ပျံၤတကဲလံဘၣ်န့ၣ် အမိၢ်န့ၣ်, ဝဲနၤ အဖိမုၣ်န့ၣ်ကဟဲထီၣ်လီၤ, အမိၢ်န့ၣ်တၢ်တဲအီၤဖိမုၣ်နီၤဧၢ, မၤဘိမိၢ်လီၤတဂ့ၤ, အံၤဒ်နတမ့ၢ်လၢပှၤကူပှၤကညီလၢၤဘၣ်, နကျီန့ၣ်နလဲၤ, တသ့ဘၣ်တသ့ဘၣ်, နယကဘၣ်လဲၤထီၣ်မၤနၤလီၤ တဲကတၢၢ်န့ၣ်ဟဲထီၣ်န့ၣ် လၢဟဲထီၣ်န့ၣ် တၢ်ကၠီပှဲတၢ်သီညါဘူဘၣ်ဘူဘၣ်လီၤတဲဒီးဖဲကျီန့ၣ်နၤဘၣ်, တၢ်ကိးပသူညါ, ကိးပသူဒ်သိးဒီးဖျၢၣ်အ့ၣ်ကွဲအ့ၣ်အီၤန့ၣ်နၤ တၢ်တဲဝဲဒၣ်, ဝဲကနၣ်ဝဲဘၣ်ဒီးဟဲထီၣ်လၢအမိၢ်ဟံၣ်ပူၤန့ၣ်တန့ၢ်လၢၤဘၣ်နၤ, တဘျီန့ၣ်ဒ်န့ၣ် ပှၤ တကၠိဖိန့ၣ် အဝဲလီၤမၢ် လီၤမၢ်တဖျၢၣ် ဖိန့ၣ် ပှၢ်ထွံၣ်မီၤထီၣ်ကွံာ်သ့ၣ်တဖၣ်န့ၣ် ဘှံးမးယဲလီၤနၤဧၢ, မုၢ်ပှၢ်ကံန့ၣ် ဆိကမိၣ်တၢ်ဃဲဃဲအ့ၣ်အ့ၣ် နသးဖိမုၣ်အတၢ်သံလံမၢ်နၤ, ကွၢ်ထီၣ်ဖဲအစၢလီၤကစဲးဝဲဖျၢၣ်ဒၢအိၣ်လၢအ့ၣ်ကွဲးဂၤန့ၣ် ပှၤလၢညါန့ၣ် သီခါပှၢ်န့ၣ် မၤပာ်န့ၢ်အဝၤဒ်ဧါ, အဃိန့ၣ် အဝၤန့ၣ်စၢလီၤပာ်ဖဲဟံၣ်မဲာ်ညါ တၢ်တန့ၣ်တၢ်လီၤ, ဒ်သိးလၢတၢ်တဂ့ၤတဝါသွံၣ်ဟဲထီၣ်လၢဟံၣ်ပူၤတန့ၢ်တဂ့ၤ ပှၤကညီလၢလါတနီၤနီၤန့ၣ် တၢ်ဒုးတၢ်ထု ပကတဲမးတၢ်စူၢ်တၢ်နာ်ဒ်ဧါ အမိၢ်န့ၣ် ကွၢ်ထီၣ်ဖဲအစ့ခိၣ်န့ၣ် အတၢ်အိၣ်ဒီးသီခါဂီၤဖဲန့ၣ်တပၤဒံး အဝဲဒၣ်ဖဲတဘိန့ၣ် သီခါဂီၤတပၤန့ၣ် ဖးဆူညါယံလီၤ. တဘျီန့ၣ် အမိၢ်န့ၣ်က့ၤလ့ၤထီၣ်ဝဲဖဲတဘိန့ၣ်ဝံၤလီၤန့ၣ် ပှၤ က့ၤလ့ၤထီၣ်ဝံၤန့ၣ် က့ၤမံနီၤညါအံၤ ယတၢ်ညါဂိၢ်ကထီၣ်နီၤ တနီၤနီၤတကၢကၢ တနီၤနီၤကၢကၢပျံၤန့ၣ် ဝါ အမိၢ်န့ၣ် အိၣ် အိၣ် ပမ့ၢ်တဲလၢဖုၣ်န့ၣ်ဒီဒီနၤ ပၢၢ်တုၤလၢမုၢ်ဝါထီၣ်နၤ, ပၢၢ်တုၤလၢမုၢ်ဝါထီၣ်လီၤန့ၣ် ပှၤ ပှၤဒူဖိဒီးဖိဂဲၤထၢၣ်တီၢ်ဒီးပၢလၢပၢလါလံ, အ့ၣ်အ့ၣ်ဒီးပှၤမိၢ်ဒၢတနၤညါဒီး အမဲာ်တၢ်ဟဲလီၤမၤတၢၢ်ထီၣ်ဖဲလၢတတြီလဲၣ်, ထွံၣ်မီၤထီၣ်ကုၢ်မၤဒီဒီနၤနၤနၤန့ၣ်, ဝါ တဘျီန့ၣ် တဝီသးပှၢ်န့ၣ် အိၣ် ပမ့ၢ်တဲမးလၢအဝၤန့ၣ် စးထီၣ်ဟဲက့ၤလံ, ကဟဲက့ၤလၢကစၢ်ဒူတဝီလၢအမါအိၣ်လီၤ, အဝၤန့ၣ်ဟဲက့ၤလံနၤ, ပှၤမ့ၢ်တဲတဝီသးပှၢ်န့ၣ် အိၣ်ခိး အိၣ်ခိးကဘၣ်ဖဲမုၢ်ဘၣ်လီၤဖဲန့ၣ် 2 နၣ်ရံၣ်လံ, 2 နၣ်ရံၣ်ဘျဲၣ်ဘျဲၣ်လီၤဒီး ပှၤ ပှၤတဝီပှၢ်စံၣ်ဒီးတဂၤနၤဧၢ, ကိးဝဲတဝီသးပှၢ် ဝါအံၤဒီး သီခါပှၢ်ဟဲလံနၤဧၢ, ဒီးသရၣ်တဂၤန့ၣ် ဟဲတုၤလံ အဝဲသ့ၣ်ခံဂၤန့ၣ်, တၢ်မံၤမံၤမ့ၢ်မ့ၢ်ဒီး လဲၤကၠီၤစၢၤတၢ်ဘိၣ်တၢ်စၢၤဒုးမး လၢချ့ပူၤန့ၣ် လၢချ့ပူၤန့ၣ်တဝဲ, တဝီသးပှၢ်ဒီး ပှၢ်ခးချံလၢဘၣ်ဘၣ်န့ၣ် တဲပှၤမုၣ်ပှၢ်, ဒါလီၤပာ်န့ၢ်သီခါပှၢ် အဝဲဒၣ်အဆံးအယၣ်ချီၣ်ဖိမနုၤဖိ ချီၣ်ဖိမနုၤဖိဒ်နီၤ တၢ်တဲအီၤ, အမါန့ၣ်ဒါလီၤန့ၣ်, တဝီသးပှၢ်န့ၣ် ကိးဒီးပှၤဒူဖိတဝၢ်ဖိခံဂၤန့ၣ်သၢဂၤလီၤဒီး အဝဲလဲၤလီၤဖဲအဃိ အဝဲဒၣ်ပှဲၤလီၤကျိကပၤန့ၣ် လဲၤလီၤဖဲထံကျိနံၤထံးလီၤဒီး ပှၤထံၣ်ဝဲသီခါဟဲတပာ်နၤ ပှၤသီခါတပာ်န့ၣ်ဒီး မ့ၢ်ဖံဘၣ်ခိၣ်ကိးဘိအဆဲးယီၢ်ကံၣ်ဃ့ပြးနၤ, တၢ်မ့ၢ်အမဲာ်သၣ်န့ၣ်ဖျါသးဂ့ၤလီၤ ဖုသီခါတပာ်န့ၣ်, မ့ၢ်ကွၢ်ဒီးလၢသရၣ်တဂၤန့ၣ် ပှၤကူတၢ်ဝါသီတၢ်ဝါလီၤ ဘိတလၢခိၣ်သၣ်ဃံဆူတဘိ, အီၣ်ပၠးတဘျုးပြဲး ပြဲးထူပြဲးတၢ် ပှၤတၢ်ကၠီၤထီဘိနီၣ်ထီတဘိနၤ, သရၣ်တဂၤန့ၣ်, သရၣ်တဂၤန့ၣ် ကၠီၤဘီနီၣ်ထီတဘိန့ၣ် တၢ်တဲတမ့ၢ်နမ့ၢ်ကွၢ်ထံထံ နကဆိကမိၣ်လၢဘီနီၣ်ထီဂ့ၤမုၢ်ဆ့ၣ်မုၢ်အီၤလီၤ. ဘၣ်ဆၣ်သနာ်က့မ့ၢ်ဘၣ်အပူၤန့ၣ်ဒီဒီ, တနီၤနီၤသူၣ်က့သးပှၢ်လၢညါမၤဝဲထံၣ်ဧါ, အဝဲမၤဒီကြီမနုၤကြီမၤလီၤဒီးဘီနီၣ်ထီတဘိလီၤ တုၤလၢမ့ၢ်ထၢန့ၣ် ကဲဒီဒီဘ့ၣ်လီၤမးဒ်ဧါ. ကဲပှၤထီၣ်ကၠီၤနီၣ်ထံ အဝဲဒၣ်ထၢဖုမီၤဖိန့ၣ် အဝဲသ့ၣ်က့ၤ က့ၤက့ၤတုၤဖဲတဝီသးပှၢ်ဟံၣ်ပူၤန့ၣ်နၤ, က့ၤနီၣ်ထဲသကိးနၤနံၤနူ နံၤနူန့ၣ် တဝီသးပှၢ်တဲဝဲဒၣ် ပှၤဖုသီခါဧၢ တၢ်တဲအီၤသရၣ် ဝါနၤ မၤစၢၤတထံၣ်နၤ မ့ၢ်ပှၤမိၢ်ဒၢတၢ်ဒ်ပှၤနၤ ပပ မံတန့ၢ်ဂဲၤတန့ၢ်ဘၣ်, မၤမၤတဘၣ်လၢၤဘၣ်တဝဲဒၣ်, လၢအဃိန့ၣ် ပှၤကညီသံတတဘျုးဂၤညါနၤ, ဒီးဖုသီခါပှၢ်ကၠီၤဒီးတကးဖုပှၢ် မ့ၢ်လၢပှၤမိၢ်ဒၢတၢ်န့ၣ် အသံန့ၣ် အမိၢ်အပၢ်အိၣ်ဖဲလဲၣ်, အပုၢ်အဝဲၢ်မတၤတဂၤလဲၣ်, အဖိဝၤအိၣ်ယၤ, ကၠီၤသူကၠီၤဝါန့ၣ် နသ့ၣ်ညါယၤ ဝဲတယၤတဘၣ်ဘၣ်နၤ တၢ်တဲအီၤဖုသီခါ, ဒီးတၢ်မဲာ်သၣ်န့ၣ် ဖျါတဆၢဘၣ် ဖျါမဲာ်သၣ်လီၤပျံၤလီၤဖုး အိၣ်ကၠီၤသူကၠီၤဝါ နကွၢ်နတယၤက့ၤတဘၣ်လၢၤဒီး, အဝဲဒၣ်တမံၤမံၤတမံၤမံၤဒ်သးကဟးသံကွၢ်လိာ်ပှၤဒူဖိတဝၢ်ဖိဒ်ဟးကးလီၤသးဒ်, မ့ၢ်သ့ၣ်ညါအိၣ်တဂၤယၤ, တဝီသးပှၢ်မၢဝဲဒၣ်ပှၤဒူတဝၢ်ဖိန့ၣ် နဟးကး ယဟးကး နဟးကး ယဟးကး ဟးကး ပှၤလဲၤကးဒီးလၢမုၢ်ဂၤမုၢ်ကမဲန့ၣ်နၤ, မုၢ်ဂၤမုၢ်ကမဲန့ၣ်ပှ့ၤ သ့ၣ်ညါဝဲလံဘျီဃီ, တဘျီဒီးကဲ အဝဲဟဲလၢတဝီသးပှၢ်အံၤလီၤ, ဟဲတုၤဖဲတဝီသးပှၢ်လီၤ ဘၣ်လီၤဖုသီခါတပၤန့ၣ် မူမူနီၤတဘျီ, တဝီသးပှၢ်တဲအီၤဖျီၣ်ဒီမုၢ်ပှၢ်, နဒုးတၢ်ဂ့ၢ်တၢ်ကျိၤနၤအံၤ, တၢ်တဲအီၤပှၤ, တမ့ၢ်ဘၣ်, တၢ်တဲအီၤတဝီသးပှၢ်ဧၢ, တဲပှၤသံပှၤမိၢ်ဒၢတဂၤန့ၣ် ကဲတၢ်သးဖိမုၣ်တဂၤ တၢ်တဲအီၤ, နဖိမုၣ်ဖဲအဒၢတဂၤန့ၣ် အၢ ဒီးအဒၢဒီးနီၤ တၢ်တဂၤန့ၣ်လၢ သးဖိမုၣ်လီၤ တဲမနၤကီးန့ၣ် အတၢ်ဟဲဂဲၤသးချုးဒ်တရီဒံး တၢ်တဲအီၤ, ဒီးနဖိမုၣ်ဒီးအသံဒီးနတတဲကျၢၤသး တၢ်ခီၣ်ထံးခီၣ်ဘိန့ၣ် ကဲသးယလီၤ, တဲဝဲဒၣ်သးသံဒ်သးတသ့ၣ်ညါ တၢ်သံဒ်သးတသ့ၣ်ညါယဲဘၣ် တဲလီၤတဲပျီတၢ်ဂ့ၢ်တၢ်ကျိၤတတီၤဘၣ်တတီၤ တီၤဘၣ်တတီၤလီၤန့ၣ်, ဖုသီခါဒီးဂ့ၤဂ့ၤခိၣ်, သရၣ်တဂၤန့ၣ်ဂ့ၤဂ့ၤခိၣ် တဝီသးပှၢ်ဒီးဂ့ၤဂ့ၤခိၣ်န့ၣ်, ဒီးတဝီသးပှၢ်တဲတၢ်ပာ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 ် တၢ်တဲအီၤဒိၣ်မုၢ်ပှၢ် တၢ်နကဲတၢ်တၢ်မုၢ်တၢ်ပၢ်ဧၢဒၣ်, နလဲၤထုးလီၤဖှၣ်ပှၤဒီမုၢ်ဝၤကဲကဲန့ၣ်ဒီး ပှၤမိၢ်ဒၢန့ၣ်သူၣ်ဆံးသးဆံးဝဲသ့ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီးကတဲလၢနဖိမုၣ်တၢ်ကမၣ်ကလဲၤတဲတသ့, တၢ်ဟဲကဲထီၣ်သးနၤလၢနၤယလီၤ တဲဝဲသးသ့ၣ်ညါသးတၢ်ကမၣ်လံ တဲဝဲမၤတဘၣ်မၤတပူၤလၢၤဘၣ် တၢ်တၢ်ကဲထီၣ်လံဒီး, တၢ်လၢညါခါသးဆိကမိၣ်လၢတၢ်ညါဘီၣ်ဒံးယါ, အဲၣ်ဖိအဲၣ်ဝၤအဲၣ်ကဘၢကဘၢဒၣ်ဝဲ, အဃိန့ၣ်သးသူၣ်ဒိၣ်သးဖျိးဘၣ်က့, တဘျီဒီးဖုသီခါဒၣ် တၢ်ဂ့ၢ်တၢ်ကျိၤန့ၣ်ဝံၤလံ မၤတသ့မၤတဘၣ်လၢၤဘၣ်တဲဝဲဒၣ်, ကဲ တဘျီလီၤန့ၣ် မ့မ့ၢ်လၢပကတဲမး ဖုသီခါတဲအိၣ်ခိးကၠိဖိ သးကဆ့ၣ်နီၤအါထိးစီတဘျီဖိ, ဖုသီခါပှၢ်န့ၣ် ဆ့ၣ်နီၤအါထိးလီၤဃဲ, အါထိး အါထိးဒီးဖၠၣ်ဖိန့ၣ် ထံၣ်တမှံဖဲပှၤမိၢ်ဒၢတဂၤန့ၣ်, တၢ်တဲဒၣ်ပှၤမိၢ်ဒၢတဂၤန့ၣ် အဝဲသံန့ၣ် တမ့ၢ်အိၣ်ကနဲၣ်အီၤဒီးဖိခံဂၤဘၣ် လၢတၢ်ဝံတၢ်ကျါ တၢ်ဝံတၢ်နါန့ၣ် ကးဃီၤဂၤညါနၤဧၢ, လၢညါန့ၣ်နွံဂၤလီၤ ပာ်ဒီးမုၢ်ဂၤဖဲအသံဖဲမဟါတဂၤန့ၣ် တဂၤယဲၢ်သ့ ဃီၤယၤနၤ, အဃိန့ၣ် အကၠိဆူၣ်, တၢ်မၤလၢတၢ်ဝံတၢ်နါခဲလၢာ်ခဲဆ့ကျါန့ၣ် ပှၤမိၢ်ဒၢန့ၣ် ဆူၣ်လီၤကတၢၢ်လီၤ ဆူၣ်ဒိးန့ၢ်ဖံသးပှၢ်တဂၤန့ၣ်ဒ် တၢ်တဲဝဲဒၣ်န့ၣ် တၢ်ဝဲမိၢ်ဒၢသံဆူၣ်သံကၠီယဲၢ်န့ၣ် ပှၤလိၣ်တဲဘၣ်နၤ, ပှၤတဘျီန့ၣ် တဝီသးပှၢ်ကၠီထီၣ်မဲာ်သးနၤ တဝီသးပှၢ်ဝဲလဲၣ်, ဖုသီခါန့ၣ် ကၠီထီၣ်မဲာ်သးနၤ, ကၠီထီၣ်မဲာ်သးလၢတဝီသးပှၢ်ကးဖျါဝဲ ဖုသီခါ တၢ်အိၣ်သးမၤသးယဲၢ်လီၤ, အိၣ်ဝဲဒၣ်ပှၤမိၢ်ဒၢသံဆူၣ်သံကၠီဒီး, ပှၤမိၢ်ဒၢလၢအသံဆူၣ်သံကၠီနီၢ်မၢန့ၣ် လၢနကိာ်န့ၣ် အဝဲကၠိဆူၣ်ဘၣ်လံဒီး တကးဒံးဘၣ်တၢ်ဝံတၢ်နါကးအီၤဒံး, အဃိနမၤကြီနမၤနၢ်ကိၤတန့ၢ်ဘၣ်, တၢ်မိၢ်ဒၢတဂၤအံၤန့ၣ်, တဘျီဒုးဘၣ်မၤက့ၤလီၤနီၤ ဒ်ဖုသီခါ တလိၣ်ဘၣ်တဝဲဒၣ်, ဖဲနသုတဝီခိၣ်တဝီဃၢၤန့ၣ် မ့ၢ်ချၢၣ်တခိၣ်ခိၣ်ယၤ, ချၢၣ်အိၣ်မုာ်တခိၣ်မုာ်တဝဲလၢသဝီခံလီၤဘူးထီၣ်လၢထံကျိနၢ်ပၤထံးလၢနကပၤန့ၣ်, ချၢၣ်ဖးဒိၣ်ဖဲန့ၣ်တခိၣ်တဝဲဒၣ်, တၢ်မၤတၢ်တွၤဖဲန့ၣ်ဆၢကတီၢ်ခါန့ၣ်, ပှၤဟံၣ်ပှၤဃီဖဲချၢၣ်လၢနကပၤန့ၣ်တအိၣ်ဘၣ်, တၢ်မၤခါခါဒ်မ့ၢ်ကဲဒၣ်တၢ်သွၣ်ခိၣ်အကဲမနီၤတသ့ၣ်ညါဘၣ်, ဘၣ်ဆၣ်သနာ်က့န့ၣ် ခံမံၤတမံၤန့ၣ်, တၢ်ပှၤကညီလၢညါတနီၤနီၤတတ့တၢ်ဟးလီၢ်ဘၣ်ထံၣ်ဧါ, လဲၤထီၣ်တၢ်ဟးလီၢ်လၢ ချၢၣ်ခီၣ်ထံးမနီၤခီၣ်ထံးအိၣ်ယံၤလီၤမးတၢ်တခါန့ၣ်, ခီဒုးပှၤတတဲဝဲလၢၤဘၣ်နၤ, ဝါ, တဘျီန့ၣ် ဖုသီခါန့ၣ် ကျဲၤကျါခိၣ်ကျဲၤကျဲၤကဲ, တၢ်တၢ်တကးပူၤဘၣ် တမံၤတမံၤန့ၣ်, ဃုန့ၢ်သးဝဲဒၣ်ပကတဲမး ဃိးသၣ်န့ၣ်နွံဖျၢၣ်, တကွံသၣ်န့ၣ် ဝဲဒၣ်နွံသံၣ်, နွံသံၣ်န့ၣ် အဘိစၢ်ဒ်သိးလၢ ပကမၤကတီၤပှဲၤနွံဖျၢၣ်မး, အဃိန့ၣ်ဒီးပနဲနွံဘိ, ပနဲနွံဘိန့ၣ် ကတီၤပှဲၤတဖျၢၣ်န့ၣ် ပနဲနွံဘိ, ကတီၤပှဲၤတဖျၢၣ်န့ၣ် ပနဲနွံဘိ, ဒီးမ့ၢ်ဒီးနွံဘိနွံဘိ တၢ်တဲအီၤ. ဘၣ်မနုၤဃိလဲၣ် နမၤကလီကလးတန့ၢ်ဘၣ်. အဃိန့ၣ် တၢ်မံမံၤတမံၤမံၤန့ၣ် တၢ်တနၤညါအံၤ ပကိးစၢ်ပၠးပှၤမိၢ်ဒၢတဂၤန့ၣ်ထံၣ်, ပကိးစၢ်ပၠးပှၤမိၢ်ဒၢတဂၤအံၤန့ၣ် ပကိးတၢတဝီန့ၣ် ပကတဲလၢမုာ်မုာ်ခုၣ်ခုၣ်လီၤ. မ့ၢ်န့ၢ်တန့ၢ်အီၤဒ်တဲတဘၣ်ဘၣ်. မ့ၢ်တန့ၢ်ဘၣ်ဖဲန့ၣ် လၢခံနၤတနၤန့ၣ် ပကမၤဆူၣ်ထီၣ်တစဲးဖိ ခံနၤတနၤန့ၣ် ပမၤဆူၣ်ဒၣ်မး မ့ၢ်တန့ၢ်အီၤဒ် မ့မ့ၢ်လၢသၢနၤတနၤဒ် ပကမၤတုၤလၢအန့ၢ်လီၤ လၢပှဲၤထံပှဲၤကီၢ်လီၤ. အဃိန့ၣ် သးဟဲကိးဒီးသးတကၢ်ဖုပှၢ်တဂၤဒ် ဘၣ်ဃးလၢတၢ်ကူၣ်ဘၣ်ကူၣ်သ့တၢ်အူတၢ်ပီဒ် ဖးဆူညါက့နၤ သရၣ်တဂၤန့ၣ် ပှၤသရၣ်နာ်ကသ့ၣ်ဒ် ဆဲးယီၢ်ကံၢ်ဃ့ပြးအံၤလီၤ. ခီသၣ်ဃံလိာ်န့ၣ် မ့ၢ်စကီၤဘံယၤသ့ၣ်ညါဘၣ် မ့ၢ်တဘၣ်ဆိဧါ. သးနဲၣ်ပှၢ်လိာ်န့ၣ် ဘီသိၣ်ညိထီၣ်ညိလီၤ. ဝါ မ့ၢ်ဟးနူၣ်မၤဘလူဂီၤသ့ၣ်ညါဘၣ် ကံၢ်ဃ့ပြးအံၤလီၤနၤ. အီၣ်ဘၣ်တဘျုးဃဲဃဲ သရၣ်န့ၣ် ခါတံၢ်တံၢ်လီၤနၤ. ဖုခံဂၤန့ၣ် ပကတဲမးလၢဖျါဒီး ဖျါလီၤအဲၣ်လီၤမ့ၢ်ခံဂၤန့ၣ် အိ နမ့ၢ်ဒ်ဒီး နကစးတၢ်ရဲၣ်တၢ်ကျဲၤလၢပှဲၤနၣ်ရံၣ်ပှဲၤနၢ်ဖီလီၤ ပှဲၤသီခါ ဒီးကခီဘၣ်လၢမုၢ်ဘူးကလီၤနုာ်မး ပကလဲၤစးထီၣ်တၢ်ရဲၣ်တၢ်ကျဲၤ, တၢ်မၤပမ့ၢ်ကိးန့ၣ် ပကကိးလၢ 9 နၣ်ရံၣ်အနၣ်ရံၣ် 10 လံန့ၣ်လီၤ တၢ်တဲအီၤ. ပှၤနၤ တဘျီတဘျီန့ၣ် တၢ်တဲဒၣ်ပှၤ မ့မ့ၢ်လၢတဝီသးပှၢ်န့ၣ် ဃုန့ၢ်အီၤ ပကတဲမးကတီၤပှဲၤ မ့ၢ်ဃီၤသၣ် မ့ၢ်တကွံသၣ်နၤ ပှၤပှၤဃုဃုပာ်ဃုပာ်ဃုပာ်ညါဝံၤညီလီၤနၤ. ဝံၤလီၤန့ၣ် ပှၤဃန့ၣ်ဒုးမုၢ်ဒုးဘူးကလီၤနုာ်လၢကစၢၢ်ချၢလံနၤ. ပှၤတဘျီန့ၣ် ဖုသီခါန့ၣ် အဝဲသ့ၣ်န့ၣ် ကတဲာ်ကတီၤဘၣ်တၢ်ဖိတၢ်လံၤ တဝီသးပှၢ်လၢပှၤဒူဖိထီဖိဖဲန့ၣ် ခံဂၤသၢဂၤ, အဝဲလဲၤလီၤဖဲတဝီခံလီၤန့ၣ်နၤ. လဲၤလီၤဖဲတဝီခံလီၤန့ၣ် လဲၤတုၤဖဲချၢကီၢ်ထဲန့ၣ် ခွဲပျီမၤပျီဝဲမူမူနီၢ်နီၢ်န့ၣ် ပှၤဖုသီခါန့ၣ် တဲဝဲဒၣ်ပျၢ်လီၤဝဲတၢၢ်လွံၢ်တၢၢ်နၤ. လွံၢ်တၢၢ်လီၤန့ၣ် ကဝီၤထီၣ်လုၢ်န့ၣ် ဖးလဲၢ်မ့ၢ်တကဝီၤနၤ, ကဝီၤလီၤညါနွံဝီ ရိးပၠးတၢ်အူတၢ်ပီဖဲန့ၣ် နံၤနူၤ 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 နံၤနူၤနၤ. ဝဲနၤရိးပၠးတၢ်အူတၢ်ပီဖဲန့ၣ် နံၤနူၤ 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 မၤဖးနွံဝီဝံၤလီၤဒီး ပှၤကတဲာ်ကတီၤဘၣ်တၢ်ဖိတၢ်လံၤတဖၠၣ်ဖိန့ၣ် မုၢ်လီၤနုာ်လၢကစၢၢ်ချၢန့ၣ် ဘီယဲၢ် ဘီယဲၢ် ဘီယဲၢ်နၤ. ကဲ တဘျီဒီး မ့မ့ၢ်တဝီသးပှၢ်တၢ်တဲအီၤ ကဲဖုသီခါဧၢ, တမံၤမံၤတမံၤမံၤမ့ၢ်ဒီး တၢတၢတနၤဒီး ပအိၣ်ဖၠးန့ၣ်ခံတဘူၣ်ဒံးဘၣ်နၤ. ကွၢ်ယိယဲတၢ်အိၣ်သးတဘျးဝဲနၤဧၢ, ခိးကွၢ်လၢခံနီတဘျီခံဘျီနီၤ. ဖုသီခါတဲအီၤ တဘၣ်နီတမံၤ သုအိၣ်မ့ၢ်တဘူၣ်န့ၣ် သးအိၣ်ဒီးသးတကၢ်ဖုပှၢ်ခံဂၤသ့လီၤ တၢ်တဲအီၤ. တဘျီန့ၣ် ပကတဲမးတဝီသးပှၢ်ဒီးပှၤဒူဖိတဝီဖိန့ၣ် ဟဲက့ၤန့ၣ် အိၣ်တ့ၢ်က့ၤဝဲသရၣ်ဒီး ဖုသီခါခံပၢ်န့ၣ် အိၣ်န့ၣ်ဆ့ၣ်နီၤတဲသကိးနံၤနူၤနံၤနူၤ ဘၣ်ဃးလၢပှၤမိၢ်ဒၢတဂၤန့ၣ် အဂ့ၢ်ဒီးအကျိၤဒီးပှၤနၤ. တၢ်လၢပှၤမိၢ်ဒၢအဂ့ၢ်အကျိၤလၢသံဆူၣ်သံကၠီၤယအၢတပှၢ်လီၤ. တၢ်အံၤနဲၣ်လၢဖဲတယါဒ်မ့ၢ် နၢ်ကုဘၣ်ကလိၤဒီးအနၢ်ဒၣ် အိၣ်န့ၣ် အိၣ် ပမ့ၢ်တဲလၢဖုန့ၣ် မုၢ်ဟါလီၤတၢၤယဲနၤ. မုၢ်ဟါလီၤတၢၤဘျီန့ၣ် ပှၤတၢ်အိၣ်မၤဘှ့ၣ်ယုၢ် ဖုသီခါဒီးသရၣ်ခံဂၤန့ၣ်ဒီး ပှၤ ပကတဲမးလၢအဝဲခံဂၤန့ၣ် ခံပၢ်န့ၣ်နီၤ အဝဲဒွဲၣ်ဒီးမ့ၣ်အူဖးဆါလံနၤ. ဒွဲၣ်ဒီးမ့ၣ်အူဖးဆါယၢ်ဟီ ယၢ်ဖီအိၣ်ခိး အိၣ်ခိးကဘၣ်ဖဲ 8 နၣ်ရံၣ်ဘျဲၣ်ဘျဲၣ် 9 နၣ်ရံၣ်လံနၤ. 8 နၣ်ရံၣ်ဘျဲၣ်ဘျဲၣ် 9 နၣ်ရံၣ်ဘျီဒ်န့ၣ် ပှၤအဝဲသ့ၣ်န့ၣ် စးထီၣ်တၢ်ရဲၣ်တၢ်ကျဲၤလံ. အဝဲရိးဝဲတၢ်အူတၢ်ပီညါနံၤနူၤ နံၤနူၤ နံၤနူၤ နံၤနူၤနၤ. ရိးတၢ်အူတၢ်ပီနံၤနူၤ နံၤနူၤ နံၤနူၤတဖၠၣ်ဖိန့ၣ် ပှၤတကၠိဖိန့ၣ် ထွံၣ်မီၤထီၣ်လံနၤ. ဝဲနၤထွံၣ်သ့ၣ်တဖၣ်န့ၣ် မီၤတမီၤ မီၤတမီၤနၤ ကလံၤဟဲမၤညါအူအူန့ၣ် တကၠိဖိန့ၣ် တၢ်ကလံၤသီၣ်လံနၤ. ဝဲလဲၣ်, နသုခံဂၤအံၤ နသုဘၣ်ကိးမၤယၤဘၢဘၢန့ၣ် သုမတၤဒုးတၢ်ဂ့ၢ်တၢ်ကျိၤလဲၣ်ဧါ. နတသ့ၣ်ညါအီၤ ယၤယတတဲလိာ်သးလၢသီခါဘၣ် ယတတဲဂၤသရၣ်တၢ်အူတၢ်ပီ သုတသ့ၣ်ညါယၤ. တၢ်မ့ၢ်သီခါတပၢ်န့ၣ်ဆ့ၣ်နီၤ အါထိးဒၣ်ဒ့ကျိၤဒ့ကျါန့ၣ် တတဲပိၢ်တဲယဲဘၣ်. တဘျီဒီး သရၣ်တၢ်အူတၢ်ပီန့ၣ် တၢ်တဲအီၤကဲ, ဖဲလဲၣ်တၢ်လံၤမုၣ် ဖုဒဲး, တဲမ့ၢ်မံၤတမံၤမံၤဒီး ဟဲထီၣ်လံသု, ပကတဲသကိးတၢ်ဂ့ၢ်တၢ်ကျိၤတစဲးဖိတမှဲးဖိဒီး, သုကတဲတၢ်ဂ့ၢ်တၢ်ကျိၤန့ၣ် မတၤဒုးတၢ်ဂ့ၢ်တၢ်ကျိၤလဲၣ်ဧါ. ယကွၢ်နၤလဲၣ် နကိၢ်ဘိၣ်ဖိတဘိဘိန့ၣ်နီၤ ယကထဲးလီၤဆူနတၢ်ဟီ, တမံၤမံၤတမံၤမံၤဂ့ၤန့ၣ်, မတၤဒုးတၢ်ဂ့ၢ်တၢ်ကျိၤလဲၣ်. ဘျီသရၣ်တၢ်တဲအီၤကဲ, တၢ်လံၤမုၣ်နီၤ ဖဲအဝဲသ့ၣ်တဲဒၣ်ဖၢမုၢ်န့ၣ် ပကတဲမးမ့မ့ၢ်လၢအဝၤတဂၤန့ၣ် ဟဲက့ၤနၤဧၢ, ဟဲက့ၤ ဟဲက့ၤ ဟဲက့ၤန့ၣ် တၢ်တဲတၢ်မုၣ်နၤ တၢ်ခ့မးနီၤ ဟဲက့ၤမၤလၢတၢ်မံဝဲန့ၣ် ပံလ့ပံလ့လ့ ဟဲက့ၤ ဟဲက့ၤ ဘူးကတုၤဝဲဟံၣ်နၢ်ပၤထံးန့ၣ်, ပှၤလၢဟံၣ်ပူၤန့ၣ် တၢ်နံၤသီၣ်ညါကံကံကါကါ တၢ်နံၤန့ၣ် နံၤန့ၣ်လီၤဃာ်အိၣ်လၢပှၤကညီဃုဂၤနွံဂၤကလုၢ်ယဲနၤဧၢ, ပှၤအိၣ်ဒုးပှၤအိၣ်တဘျုးဂၤယၤနၤ, တသမါဒုးပှၤဟဲအိၣ်သကိးဒုးမ့ၢ်ဝဲလဲၣ်နၤ, အဝဲအိၣ်ခူသူၣ်ခူလဲၤလီၤဒုးမ့ၢ်ဝဲလဲၣ်နၤဒၣ်, တဘျီန့ၣ်အဝဲလဲၤကစီၤတၢ်ကူညီ, ကူညီ, တၢ်ကလုၢ်န့ၣ်သီၣ်ဒိၣ်ထီၣ်, သူၣ်ဒိၣ်သီၣ်ဒိၣ်လီၤနၤ သီၣ်ညါဖဲကျိကျိကျါကျါဖဲန့ၣ်နၤဧၢ, အဝဲလဲၤကွၢ်ကၠိၣ်ထီၣ်ဖဲန့ၣ် ကလံၤကလါကလံၤကလါ လဲၤလဲၤဂီၤထီၣ်ခိၣ်သၣ်ဃံန့ၣ်, ထးခိၣ်သၣ်ဃံလီၤန့ၣ် အကိာ်ဘိထီညါတဖုဘၣ်. တၢ်လံၤ, ဟဲကၠိခိးနမါလဲၣ်. ဝ့ၢ်တဘျီန့ၣ် ဖုပှၢ်က့ဒ်ဖုမၤစၢၤဖုနၤ, ထံၣ်ဝဲဒၣ် တၢ်ဝံတၢ်နါကိာ်ဘိတဖုဘၣ်, မဲာ်ဆွဲလီၤခီဆွဲလီၤကိာ်ဘိ လီၤပျံၤလီၤဖုးဒီး, တတိဖိန့ၣ် ဖးပျဲၢ်န့ၣ် ခးချံဘၣ်ဘၣ်န့ၣ် ဟဲက့ၤက့လံ, စံးဒီးက့, က့ဒီးက့န့ၣ် လဲၤက့လၢမံၤပှၢ်ဟံၣ်လီၤ. လဲၤက့မံၤပှၢ်ဟံၣ်န့ၣ် က့ၤထီၣ်က့ဝဲမံၤပှၢ်ဟံၣ်ပူၤန့ၣ် ကျိကျိကျါကျါ ကျိကျိကျါကျါန့ၣ် မံၤပှၢ်ဖုမၤစၢၤဖုဒီး ဟ့, မတၤလီၤလၢဟံၣ်ပူၤမုၢ်နီၤတၢ်က့န့ၣ်ဧါ. တၢ်တဲအီၤမိၢ်ဧၢ ယၤလီၤယၤလီၤတဝဲ, လီၤ အမိၢ်န့ၣ်ဒိၣ်ဝဲဒီးဝဲမ့ၣ်အူဖးဆါလၢကွၢ် တၢ်တဖျီၣ်ဝဲဖိခွါ, ဝဲတဘျီညါတဝဲတသးထီၣ်အမၤလၢၤဘၣ်နၤဧၢ, တၢ်ဂ့ၢ်တၢ်ကျိၤတၢ်ဖိမုၢ်သံလံဒီး, ဖျီၣ်နၤအံၤ, ဟဲစံၣ်ဘၣ်လီၤ. တၢ်တဲအမိၢ်တဲလီၤတဂ့ၤ ဒီးသးဟံၣ်တဖျိၣ်န့ၣ်ဘၣ်မနုၤလဲၣ်. ဒီးတၢ်ဝံတၢ်နါဒီဒူၣ်ဒီထၢဒီးဘၣ်မနုၤလီၤ သးအိၣ်ခါဒီးသးတထံၣ်ဒီး, ကိာ်ဘိတဖုဘၣ် လီၤပျံၤလီၤဖုးလီၤ. ဝဲလၢတၢ်ချၢန့ၣ် ထွံၣ်မီၤထီကုၢ်ဘၣ်န့ၣ်, ကိကိကိနၤ ထွံၣ်မီၤလဲၤလိာ်နကနၣ်ဒီးဂ့ၤနၤဧၢ. ပှၢ်မံၤပှၢ်တၢ်တဲအီၤကဲ တၢ်တဲအီၤဖိခွါဧၢ မၤဖိ, တမံၤတမံၤလၢတၢ်ဂ့ၢ်တၢ်ကျိၤလၢကဲထီၣ်သးခဲလၢာ်ဒီး, နမၤတၢ်ဟူးတၢ်ဂဲၤလီၤ. ဟါ, ဒီးယမၤဘၣ်မနုၤလီၤ ယမၤလဲၤဘျီခါအံၤ, ယကလဲၤဟံၣ်တထံၣ်အီၤဒီး, နမါန့ၣ်အတၢ်သံလံ တၢ်တဲဝဲဒၣ်. ဟါ, ဒီးလဲၤသံလၢကျဲဒ်လဲၣ်, တချုးသးက့ၤဘၣ်ခါဒီး သးကွၢ်မၤတၢ်ဆူၣ်တ့ၢ်ဒ့လီၤဒီး, တဘျီန့ၣ် တၢ်တဲဝဲဒၣ်တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤလီၤန့ၣ်, ပှၤအဝၤန့ၣ်မဲာ်ထံလီၤမး, မဲာ်ထံလီၤဒီးလီၤ ယသးဘၣ်ဖှီၣ်ဒီးသးဘၣ်ဖှီၣ်ယဲ, ဒီးအဝဲပျံၤတၢ်တၢ်ဒီးပျံၤ, နာ်က့ဆိကမိၣ်ဝဲတတီၤဘၣ်တီၤ ဘၣ်ဒီးကမ့ၢ်အမိၢ်တဝဲဒၣ်, လၢတနၤန့ၣ် တဝဲဒၣ်သးလဲၤပူန့ၢ်ဖုဝဲစွဲန့ၣ် ဖံဝဲစွဲန့ၣ်ဝံၤန့ၣ် ဟဲက့ၤဘူးကတုၤဖဲဟံၣ်ခီၣ်ထံးန့ၣ်, ဖံဝဲစွဲန့ၣ် လိၤလီၤခံဝံၤန့ၣ် က့ၤကံတဘျီဃီဒီး, အဃိန့ၣ် သးထံၣ်လၢသးမါန့ၣ် အတၢ်ဆ့ၣ်နီၤကၠီၤဖိဃဲဃဲဃဲ, ဘၣ်ဒီးကမ့ၢ်နၤဧၢ, ဆိကမိၣ်ယဲဃဲဃဲ ပှၤပျံၤတၢ်ဖးညါ အဝၤန့ၣ်နၤ, မ့မ့ၢ်လၢအမိၢ်ဒီးမၤတဘၣ်လၢၤဘၣ်, လၢညါခီၣ်ထံးဒီးခီၣ်ဘိဒီးမၤကမူၤမၤကမၣ်ဘၣ် အ့ကၠိအ့န့ၢ်ဘၣ်ဒၣ်အမၤဒီးအဖိမုၣ်ဝံၤလံ ခါခါပီၢ်ယၢ်သးက့ၤဒီး အဝဲလဲၤဒၣ်လၢပယါစ့ၢ်ကီးခီၣ်ထံးန့ၣ်, ဟံးထီၣ်န့ၢ်ဝဲသီခါဂီၤဖဲန့ၣ်တပၤန့ၣ် ဖဲအိၣ်ဒၣ်ပှၤလ့ၤလၢဖဲန့ၣ်နၤဧၢ, ကဲ တၢ်တဲအီၤမၤဖိ, အံၤဒ်ပှၤနၤ လၢညါခီၣ်ထံးခီၣ်ဘိဒီးမိၢ်ဒီးတဲဘၣ်တၢ်လၢနဖီခိၣ်ဆူၣ်ဆူၣ်တ့ၢ်ဒ့လီၤ အဃိန့ၣ် ဝံသးစူၤလီၤ, အံၤလံာ်သီခါတပၤအံၤတဲဝဲဒၣ်, ဘၣ်သ့ၣ်ဒီးမၤစၢၤနၤကသ့မံၤမံၤဧါ တၢ်တနၤညါမံဖဲတၢ်တဲအီၤ, န့ၣ်, ပှၤတၢ်တနၤညါန့ၣ် အဝဲမံဝဲဒၣ်ဖဲန့ၣ်နၤ မံဘျီန့ၣ် ပှၤပမ့ၢ်တဲလၢတၢ်မုၢ်ပှၢ်တဘိန့ၣ်, အိ နမ့ၢ်သရၣ်တၢ်တဲအီၤကဲ တၢ်လံၤမုၣ်ဧၢ, နၤဒ်နတမ့ၢ်လၢပှၤကူပှၤကညီလၢၤဘၣ်, နအိၣ်ဖဲဒူလီၢ်ခိၣ်ဒီးနအိၣ်တသ့လၢၤဘၣ်, တဲဝဲဒၣ်နကဘၣ်က့ၤလၢနကျဲ, နဘၣ်က့ၤလၢနလီၢ်နကျဲလီၤ. ဟ့ဒီး, နသးပှၢ်သံန့ၣ်ကသိၣ်ကသီမးလီၤဟါ, ယအိၣ်ဖဲတၢ်လီၢ်တၢ်ကျဲဖဲ ယအိၣ်မုာ်လံဒီး ဘၣ်လီၤဘၣ်နီၤလဲၤနၤက့ၤယၤဘၣ်ဘၣ်န့ၣ်, ဟ့, နၤတဂၤယတဲနၤကသ့ၣ်ဒီးနၢ်ပူၤတအိၣ်လၢၤဘၣ် အဘျုးတထီၣ်လၢၤဘၣ်, ယကမၢနစ့လၢၤသးယဖိခွါထံၣ် ဝါ, ဖိခွါန့ၣ် တၢ်တဲဝဲဒၣ် ဟဲတွံၢ်တရူးမုၢ်န့ၣ် ဒီးပှ့ၤဖးထီတဘိန့ၣ် အဝဲဖ့တဲာ်ဝဲထီ, တၢ်တဲအီၤဖိခွါ, လဲၤလီၤစ့က့ၤပှၤရၤနထံၣ်, ဝ့ၢ် အဖိခွါန့ၣ်ညိလၢညါထၢနၤ, ဖု, နကလဲၤလိာ်ကွဲလၢယၤ, ဝဲနသရၣ်ကွၢ်လီၤဃဲဃဲ တၢ်တဲအီၤဖုလံဧၢ, ဖုဒုးဂဲၤလိာ်ကွဲလီၤနတသ့ဘၣ်, ဖုဟဲလၢနအိၣ်ဒီးဖုကဒုးနဲၣ်နကျဲလီၤ, ဒုးနဲၣ်ယကျဲဘၣ်မနုၤလီၤ, နသုတရၢၣ်တဲနၢ်ပူၤတအိၣ်ယၤ ယမိၢ်တဲဝဲဒၣ်ဟါ, သုမ့ၢ်မၤယၤလၢ ဂဲၤလိာ်ကွဲဒီးယမၤသုဝဲၤလိာ်ကွဲလီၤ, သုမၤယၤသပှၢ်ကတၢၢ် ယမၤသပှၢ်ကတၢၢ်လီၤနီၤ, ပှၤ ဝဲဖါတံၢ်အီၤန့ၣ်ဒီး သရၣ်န့ၣ်ကွၢ် ဒီးတၢ်လံၤ တၢ်ဘၣ်ဖှံနၤလၢ ဘှ့သးတၢ်အူတၢ်ပီမ့ၢ်ဝဲလဲၣ်, ဖီလီၤနဘှ့သးတၢ်အူတၢ်ပီအိၣ်န့ၣ်, ဝဲသရၣ်န့ၣ် ဘၣ်အၢလၢထီၣ်ပူၤန့ၣ် အဝဲရိးတၢ်အူတၢ်ပီနံၤနူၤနံၤနူၤ ဖးဖျဲၣ်ဖှံလၢညါ ဖြး ဖြး ဖြးနၤ, ဝဲဖှံလီၤဝဲဖြး ဖြး ဖြးန့ၣ် တၢ်ဖိသၣ်န့ၣ် တၢ်တဘၣ်ဆဲးဃာ်ဘၣ်နၤ ဖီလီၤတဝဲဒၣ်နဘှ့သး, ဘှ့သးလၢပှၤအီၣ်ဝဲဒၣ်ဒီးနဟးဖှံလၢဂီၤကဲလဲၣ်တဝဲ ဝဲတကၠိၢ်မးန့ၣ် သုမ့ၢ်တဂဲၤလိာ်ကွဲလၢယဘၣ်ဆိ မၤတ့ၢ်တၢ်ယၤတဂ့ၤ, ဖးဖျဲၣ်ပှံထီၣ်နၤန့ၣ် သီကၢ်လံနၤ, သီကၢ်န့ၣ် ပှံဖးဖျဲၣ်ခံခိၣ်န့ၣ် ဟီၣ်ခိၣ်မူခုၣ်မနၤခုၣ်နၤ, တကၠိၢ်ဖိန့ၣ် ဖးဖျဲၣ်ပှၤတၢ်န့ၣ် ဟီၣ်ခိၣ်မူန့ၣ် ဖဲတၢ်ကိၢ်တၢ်ဃၢၤန့ၣ် အဝဲဖှံမၤညါဖြးဖြး, ကဂီၤထီၣ်ဖှံမးဖြးဖြးနၤ အိၣ်ခံဝီသၢဝီနၤ, မ့ၢ်သီခါတပၤန့ၣ် ဖုသီခါတပၤန့ၣ် ခိၣ်သၣ်ဃံဒံး ဟီၣ်ခိၣ်မူ ဟီၣ်ခိၣ်ကဒံလၢကၠီနၤ, တၢ်ကဘၣ်လီၤကၢ်တၢ်လၢသရၣ်န့ၣ် ဘၣ်ဒိနၤတကဲးနၤ အိ တၢ်တဲဝဲဒၣ် ဖဲပှၤကွံာ်ပှၤဖှံဝဲဒၣ်ဒီး ဟီၣ်ခိၣ်မူဖဲန့ၣ်ခါန့ၣ် ဘၣ်ဒီးတၢ်အတၢ်န့ၣ်ကဘၣ်ဖုးဒီးလၢတဖျၢၣ်ဖျၢၣ်ဧါ, မ့ၢ်တၢ်အ့ၣ်တၢ်ဆံၣ်တကျီၢ်ကျီၢ်ယၤတဲတဘၣ်ဘၣ်နၤ, အတၢ်ဘၣ်တီတီ မၤယၤတၢ်အၢ ဃိဒီးဃ့ညီဝဲလိၣ်, တၢ်ကွံာ်ပဲလီၤလီၢ်ခံဒ်န့ၣ် ဘၣ်ဒီးဝဲဒီး ပှၤတဲမး ပှၤလဲၤထီၣ်တၢ်ဟးလီၢ်သ့ၣ်တဖၣ်န့ၣ် ဘၣ်န့ၣ်ပျး, သရၣ်န့ၣ် ဖီၣ်လီၤကသါဃံ, ပျီ ပာ်ဒီးပှၤအံၤတခါ, အဝဲနၢ အ့ တၢ်တလီၤတိာ်သံဖိ, ယတဲနၤဒၣ်လဲာ်မုာ်နကနၣ်ယၤ, ဝါ, တဘျီဒီး အမိၢ်န့ၣ်ကွၢ်ဃီၤဃဲ အမိၢ်နံၤ ကဲ ဖိခွါ, ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံ, က့ၤတခီ က့ၤတခီတဲဝဲ, တဲကတၢၢ်ဘျီဒီး အဖိခွါန့ၣ် တဲကွၢ်ဃီၤဒၣ် ဂ့ၤလၢယမိၢ်ကွဲက့ၤယၤနီၤ, ယမိၢ်မ့ၢ်တကွဲက့ၤဘၣ်ဒီး နကသံ, နသးပှၢ်န့ၣ်, ဝဲတဲကတၢၢ်န့ၣ် ဟဲ, မိၢ်ကၠီထီၣ်လီၤ မိၢ်န့ၣ် ဟဲက့ၤဟဲက့ၤတဖျၢၣ်ဖိလီၤ, မၤလၢကလံၤကျါန့ၣ်နီၤ, ဝါ, တဘျီန့ၣ်ဖုသီခါကိးပျီတဲတကးဖုပှၢ်, ပျီနၤဒီး တဲလီၤတဂ့ၤ, တဲဝဲဖုသီခါဧၢ, ပှ့ၤပှ့ၤလီၤတိာ်သံဖိဒုးကွံာ်ဃီဒီးဃံ, ဝၤထီၣ်ဃိမုၢ်တၢ်ပာ်ဒီးလၢာ်, ပာ်ဒီးလၢာ်န့ၣ် တတဲဘၣ် ပာ်ဒီးပှၤအ့ၣ်ဝဲန့ၣ် အါ, ပၢၢ်လၢပှၢ်ဘှီးတအိၣ်မး, ဟဲကၠီဒီးထံဖိနိဝဲန့ၣ် ပှၢ်ပျၢ်ကရီဂ့ၤမဲာ်သၣ်ဒီး နအုၣ်တီၢ်မးယဲဒီး တဘျီဒီး ပှၤနၤ ဖုသီခါတဲ, ဘၣ်ဒီးတဲလၢမုာ်လၢခုၣ်ဒုးတန့ၢ်ဘၣ်, ဒီးကွၢ်ကွၢ်ဒီးလၢခံတနၤဒီး မ့ၢ်ကန့ၢ်ဒီးယၤ, အဃိန့ၣ်, ကဲ, တကၢထီၣ်ခံအီၤ ပက့ၤတခီ, တၢ်တဲအီၤ, ပှၤတဘျီန့ၣ် အဝဲသ့ၣ်သ့ၣ်ခဲန့ၣ် ဝဲဝံၤတဝဲချၢဖိမနုၤဖိဒီး ဟဲက့ၤဒီးထၢဖိမးဖိန့ၣ် ဟဲက့ၤ ဟဲက့ၤတုၤဖဲတဝီသးပှၢ် ဟံၣ်လီၤတဝီသးပှၢ်ဒီး တမံၤဒံးဧါ, ခီလီၤပာ်ဝဲသ့ၣ်သ့ၣ်ခိၣ်ဃဲဒီး ဖျီၣ်တဝဲဖုသီခါ, အ့ၣ် ကနၢ်ဟူတၢ်သီၣ်မုၢ်ခါလီၤပျံၤလီၤဖုးရၤဒီး, သီၣ်ကၠိမးလၢညါဒီး တဘၣ်ယၤဖးယံၤညါဒီး တဲဝဲဒၣ် တၢ်လၢတဲပြဲမ့ၢ်န့ၣ် မၤတဂ့ၤ, ဂ့ၤဒၣ်ကၢ်တၢ်မးနီၤ တၢ်မၤဒုးမၤတန့ၢ်ဒံးဘၣ်, ပတဲလၢမုာ်ဒုးပတဲတန့ၢ်ဒံးဘၣ်, ဒီးခိးကွၢ်ဒီး ခဲမုၢ်ဆ့ၣ်နီၢ်ကဒီးတဂီၤဒီး ကမ့ၢ်ကမၤသးယဲလဲၣ်. တဘျီဒီး မ့ၢ်တဝီသးပှၢ်ဒီးကွၢ်လၢဖုန့ၣ် ဖါတံၢ်န့ၣ် ဖုန့ၣ်မဲာ်သၣ်န့ၣ် အညီလီၤဖျီၣ်တၢ်ဖါတံၢ်, ဒီးနၤန့ၣ်ဖျီၣ်, ဃိတၢ်ဃံ, လါတံၢ်မ့ၢ်လိၣ်မးနၤန့ၣ်, အိၣ်တဝဲတၢ်ဒုးန့ၣ် ကွံာ်သ့သၣ်ဃိတၢ်ဃံလၢာ်တဝဲ, ပှၤပျၢ်လဲၤ အဝဲလဲၤအီၣ်လုၢ်က့ၤထံတၢ်ဒီးသရၣ်တဂၤန့ၣ်, ဖုသီခါသ့ၣ်ဘၣ်အီၣ်လုၢ်က့ၤထံ ဘၣ်လုၢ်က့ၤနီၢ်ယံၤလီၤ ဟီၣ်ခိၣ်မူဟီၣ်ခိၣ်ကဒံးဒီတဂၤဒီး, ဝဲနၤ ပမ့ၢ်တဲလၢဖုန့ၣ် အိၣ်ပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤလီၤန့ၣ်, ဝဲ, ဖုသီခါတဲကဲ, ပှၤဝါတဂၤန့ၣ် တဟဲက့ၤဒံးဧါ. သ့ၣ်ညါဘၣ်ဒီး ကလဲၤကွၢ်ဆၣ်ဒံးဖုသီခါတဝဲဒၣ်, တဝီသးပှၢ်န့ၣ်လဲၤ, လဲၤတုၤဝဲလီၤဒီး ပှၤထံၣ်ဝဲပှၤဝါဟဲက့ၤနၤ, ဘျီဟဲကွဲဝဲပှၤဝါန့ၣ်နၤ, ဟဲကွဲဝါဝါလၢတဲဖျါဝဲဒၣ်တၢ်ဂ့ၢ်တၢ်ကျိၤန့ၣ်, တတီၤဘၣ်တီၤတီၤဘၣ်တီၤလီၤဒီး ဖုသီခါတဲ, တမံၤမံၤတမံၤမံၤန့ၣ် တၢ်တဲအီၤတကးဖိ, ခဲမဟါကီးတနၤန့ၣ် သးကတဲတၢ်သကိးတၢ်လၢနမၤနၢ်တဘျးဖိဒီး မ့ၢ်န့ၢ်တန့ၢ်ဧါ, မ့ၢ်တန့ၢ်အီၤန့ၣ်, လၢလီၢ်ခံကတၢၢ်တနၤဒ် ပကမၤလၢပှဲၤဆံပှဲၤကီလီၤ. အဃိန့ၣ်ဒီး, လၢလီၢ်ခံကတၢၢ်တနၤဒ် နကဘၣ်ပျးသးခံ တၢ်တဲအီၤ, ဘၣ်မနုၤဃိလဲၣ် အဝဲသံတၢ်န့ၣ်, အဝဲတၢ်သ့ဆူၣ်သ့ကၠီၤယဲန့ၣ် အဲၣ်ဒိးထံၣ်လၢဖိဝၤတၢ်အဲၣ်ယဲလီၤ တၢ်တဲအီၤ, ဘၣ်နီတမံၤအီၤဖုသီခါတဝဲ ဝဲဒီးပမ့ၢ်တဲလၢဖုဒီး မုၢ်ဟါလီၤကဒီးတဟါနၤ, မုၢ်ဟါလီၤကဒီးတဟါလီၤန့ၣ် တၢ်တဲဝဲသရၣ်ဒီးဖုသီခါခံဂၤန့ၣ် အဝဲလဲၤဒီးနၤခံပၢ်န့ၣ်, တၢ်ပၢ်တၢ်တဂၤန့ၣ်ဒီး, အဝဲလဲၤလဲၤလဲၤတုၤဖဲချၢခီၣ်ထံးလီၤန့ၣ် ပှၤကဝီၤလီၤမၤဝဲစံန့ၣ်လုၢ်န့ၣ် ခံကဝီၤနၤဧၢ, မၤတၢ်ဖုသီခါတကဝီၤ ဒီးသရၣ်လၢန့ၣ်တဂၤတကဝီၤနၤ, ဝါ ခဲန့ၣ်ဝဲရိးဝဲဒၣ်တၢ်အူတၢ်ပီလံ, နရိးဝဲဒၣ်တၢ်အူတၢ်ပီဝဲန့ၣ်တပျၢ်ဖိ ပမ့ၢ်တဲလၢဖုန့ၣ် နၣ်ရံၣ်ဆံအိၣ်ညါယၤဒီး, ဝါထွံၣ်မီၤနီၤလဲၣ်လံ, ထွံၣ်မီၤနီၤန့ၣ် တကၠိဖိန့ၣ် တၢ်ကလုၢ်သီၣ်ဒီးလံနၤ, ဟါ, နသုခံဂၤသုတၢ်တိၢ်နီၣ်ထီၣ်ဧါ, သုဘၣ်ကိးမးယလဲၤလိၤန့ၣ် ဝါ တကၠိဖိန့ၣ်ဟဲပာ်အၢထီၣ်ဖဲမဲာ်ညါန့ၣ် ပှ့ၤ ဟီၣ်ခိၣ်ခုၣ်လံၤလိၤနၤဧၢ, ချၢလၢ်လီၤစုမတၤဒုးလီၤစုနၤ, ဝါဖုသီခါန့ၣ်ကွၢ်ထီၣ်ဃဲ ဃဲကဲ တၢ်တဲအီၤတကးမုၢ်ဖိ, ပှၤနတၢ်ဟူးတၢ်ဂဲၤဒ်ပျဲတလၢလံဧါသၢ, နတၢ်အံၤ, တၢ်ဒဲးတိၢ်တၢ်ဒဲးဘးနတပလၢၢ်ဘၣ်ယၤ, ဟဲ, နတဘၣ်လိၣ်တဲအါတဲကဲနီတစဲးတဂ့ၤ, တကျၢၤလၢတၢ်ဒဲးတိၢ်တၢ်ဒဲးဘးဘၣ်, အိၣ်မူခါဝဲမၤဝဲနးဒိၣ်ဒ့ဒီး, ဘၣ်လီၤပှၤတၢ်ဒဲးဘးန့ၣ်, ကဲ ဖုသီခါတဲအီၤ နကဲထီၣ်တၢ်ဝံတၢ်နါယဲဒ် နဘၣ်တူၢ်ဘၣ်တၢ် နဘၣ်ခီၣ်ဘၣ်တၢ်, တမံၤမံၤတမံၤမံၤန့ၣ် တၢ်တဲအီၤပီၢ်ယၢ်လီၤက့ၤနသး မၤက့ၤလၢဖယါတယါ, အဃိန့ၣ် ဖုသီခါလၢကဒုးနဲၣ်က့ၤနကျဲ, ဟဲ တဘၣ်လိၣ်ဒုးနဲၣ်ယကျဲတဂ့ၤ, ယအိၣ်ထီၣ်ကစၢ်ဒံးကျိၤဒံးကျါန့ၣ် ယအိၣ်မုာ်လံ, ယဟးလီၤ ယဟးဂဲၤဝဲညီကဲ ပှၤပျီတလါလီၤ, တဘၣ်လိၣ်ဘၣ်ဆဲးဃာ်လၢနၤဘၣ်. ပှၤသရၣ်န့ၣ်ကွၢ်ထီၣ်ဖျဲးတၢ်တဲအီၤတၢ်လံၤမုၣ်, တၢ်ဒီးသီဘူၣ်သီခါတဲနၤဒီးကနၣ်က့သၢဖုတဲ, ဘၣ်လီၤယဘၣ်ကနၣ် တမ့ၢ်ယမိၢ်ယပၢ်ဒီး, ကွၢ်လီၤဝဲသရၣ်လၢနၤမး, နတၢ်တိၢ်နီၣ်တအိၣ်ဒံးအီၤ နခိၣ်သၣ်ဃံတလိၣ်န့ၣ်ဖျီ, တလီၤဘဲန့ၢ်နၤဒံးမး. ပှၤသရၣ်န့ၣ် ပှၤတဲလီၤခိၣ်သၣ်ဃံတလိၣ်န့ၣ် ပှၤပျဲကိၣ်လိာ်ယၤ ဒီးတၢ်တဲအီၤဖိဒိၣ်မုၣ်, နဲဒၣ်ဒီးပှၤတဲနၤတၢ်လၢအဂ့ၤဝါလီၤ ပဟဲနာ်က့သ့ၣ် တမ့ၢ်လၢပဟဲအၢသီ ပဟဲမၤအၢမၤနးနၤတမ့ၢ်ဘၣ်, ပကဟဲက့ၤနဲၣ်က့ၤန့ၢ်နကျဲ, တလိၣ်နဲၣ်ဘၣ် တလိၣ်နဲၣ်ဘၣ်, ယတဲနၤမုၢ်ဂုၢ်နတနၢ်ဟူဧါ တလိၣ်နဲၣ်ဘၣ်န့ၣ် ဟါ နၢ်ပူၤသွံၣ်လီၤဧါ, ဝါ ကဲလဲၣ်ဖိခွါ မိၢ်, အမိၢ်အဖိခွါန့ၣ် ဟဲပာ်ဝဲလံနၤ, ပီန့ၣ်ပှၤ, တၢ်ပှ့ၤတဘိဒီးဘ့ၣ်ဆ့ဒံးလီၤ. ဖိသၣ်န့ၣ် တၢ်ပှၤကညီအိၣ်ခံလါသၢလါနာ်က့သ့ၣ် ဟးပံလံကံဖးန့ၣ်ဒီး ပှၤတပျၢ်ဖိန့ၣ် ဖိသၣ်ပၢလီၤန့ၣ် ဖဲလဲၣ်ဖု, နဟဲကဒီးလံဧါ, မနၤကဒီးနၤန့ၣ် တၢ်တိၢ်နီၣ်တအိၣ်ဘၣ်နီၤ, မၤ, ယကဘျိၣ်ဘျ့းအီထီသု ယကတၢၢ်သးလၢထံကျိပူၤ ယကဆီၣ်ငိၤတိၤလီၤခိၣ်ဝ့ၢ်ပျိၢ်ဆွ့ပျိၢ်ဆွ့ပျိၢ်ဒီးခု, နကသုကသံ, အဲၣ်ဒိးက့ၤပျးမးခံဘၢဘၢန့ၣ်ဟီဧါ. ဝါ, မ့မ့ၢ်လၢသရၣ်န့ၣ်ကွၢ်အ့ ဒီးတၢ်လံၤ, ဖုတဲနၤ ဖုတဲဒၣ်လၢအမုာ်လီၤမၢ် တၢ်တဲအီၤ, မုာ်မုာ်မၤမၤတဂ့ၤတဝဲ, ဝါဖးပျဲပှံၤဒီးလံ, ပှံၤဒီးပှၤတၢ်န့ၣ် သီကါဒီးပှၤတၢ်န့ၣ်, လုၢ်တဲာ်မတၤဒုးတဲာ်နၤဧၢ, ပှၤသရၣ်ကၠီထံမးလီၤအံၤနၤ, ဝါသရၣ်န့ၣ်ကၠီထံလီၤန့ၣ် သရၣ်န့ၣ်ပှံၤဒီးတၢ်တကဲလံဒီး တၢ်ဟဲဖှံတၢ်ဟဲကွံာ်မးမးလီၤဒ်ကိၣ်လိာ်ယနၤ, ဝါဘၣ်ဒီးကွၢ်ဖုသီခါမ့ၢ် တၢ်တဲဖုသီခါဧၢ, ဘၣ်ဒီးပှၤသ့ၣ်တဖၣ်အံၤ နမၤလၢကပၢၤကပၢၤဘၣ်ဒီးတန့ၢ်ဘၣ်နၤ ဘၣ်မၤလၢကၠါထံၣ်အသးနၤ, ဖုသီခါန့ၣ်ဒုးကျဲကျးခိၣ်ကျဲကျဲကျဲနၤ သ့ၣ်ညါကွၢ်လၢမၤဘၣ်လီၤသး ဖုသီခါတတဲအါတဲကၠါတဘၣ် ကွၢ်ဒၣ်ဘိဘိလီၤ, ဝါနၤ တဘျီဒုးဝဲတဲဝဲန့ၣ်န့ၣ်တန့ၢ်န့ၣ်န့ၣ် ဖးပျဲထုးဒီးလၢသပၢၤဟီၣ်ခိၣ်တဖျၢၣ်နၤဧၢ, ဝါသပၢၤဟီၣ်ခိၣ်တဖျၢၣ်န့ၣ် အခိၣ်ပ့ၤန့ၣ် ဒွဲဆါဝဲလၢအ့ကွဲးမုၢ်မုၢ်နီၢ်နီၢ်နၤ တၢ်က့ညါဂီၤကၠီတဘ့ၣ်နၤ, တဘျီတၢ်မိၢ်ဒၢန့ၣ်ကွၢ်ဘျးဝါ အဝဲဖုးမးကၠီဖိဒီး, ကဲဖိခွါက့ၤတခီမိၢ်ရဲ, ဒီးဖလီၢ်မိၢ်တဝဲလၢကွဲးတဘျီဒီး, က့ၤတခီတဝဲဒၣ်, မၤလၢခံတဘျီ, ပှၤမိၢ်ကိးက့ၤက့ၤလီၤဒီးအဝဲက့ၤ, သရၣ်န့ၣ်ရိးတၢ်အူတၢ်ပီတကတၢၢ်ဒီး, ဘၣ်လီၤသုဘၣ်စံၣ်န့ၣ်, ပှၤသရၣ်နာ်က့သ့ၣ်တၢ်တွဲဒၣ်လိၤဒံးဘၣ်ဝဲပာ်မးမးနၤ, ပှၤဘျီဒီး တၢ်မိၢ်ဒၢန့ၣ်က့ၤတလၢလီၤဒီး, က့ၤနီၢ်တဲသကိးအဖုသီခါန့ၣ် တၢ်တဲအဖုသီခါဧၢ, အံၤဒုးဘၣ်ဒီးပဘၣ်မၤလၢအဝံၤလၢအစ့လီၤနၤ, တၢ်ဆၢကတီၢ်လၢလၢာ်တပ့ၢ်ဘၣ်နၤ, အံၤဒုးပကဘၣ်မၤတုၤလၢန့ၣ်ယလီၤ ပမ့ၢ်မၤတန့ၢ်အီၤဒီး ပှၤကဆိကမိၣ်ဆံးဒီးပှၤနၤ ပှၤကတဲဒီး ပၢ်ဒီးသီခါပှၢ်ဒီပၢ်, ပၢ်ဒီးသရၣ်ဖးဒိၣ်ဒီတဂၤ, မၤဝဲမိၢ်ဒၢတန့ၢ်ဘၣ်ဒီးခုခုဒီး ပှၤမ့ၢ်တဲယၤမ့ၢ်ဆၢယဲၢ်တၢ်တဲအီၤ တဘၣ်တၢ်နီတမံၤဘၣ်, ဒီးပှၤမ့ၢ်ဘၣ်သးတဲဒီးပှၤတဲဝဲန့ၣ် ဖုသီခါတဲအီၤ, ဘၣ်မနုၤ ဘၣ်ဒီးပှၤတဲဒုးပှၤတတဲဘၣ်, တနီၤပှၤကတဲအ့ၣ် တၢ်နါဒုးဂ့ၤဆူၣ်ဘါဆူၣ် ပၢ်တုၤသီခါပှၢ်မးမၤတပ့ၢ်ဘၣ်, တနီၤနီၤပှၤကတဲအံၤလီၤမး, တၢ်မၤလၢပှၤကတဲအီၤသ့ၣ်သ့ၣ်ခံဂၤန့ၣ် ဂ့ၢ်လၢမ့ၢ်စးဟီၣ်ကၠါဒုးတမ့ၢ်ဒီး ပတီၢ်ဒုးတတုၤယံၢ်ဘၣ်မးဒံးဧါ, ဖုသီခါတဲအီၤ, မၤဒီးခဲမုၢ်ဆ့ၣ်ကဒီးတဟါဒီး, မ့ၢ်ခဲမုၢ်ဆ့ၣ်ကဒီးတဟါဒီး ပှၤမၤတုၤလၢကဲထီၣ်လီၤ တဲဝဲ, တဲကတၢၢ်ဝံၤလီၤန့ၣ် ဟဲက့ၤဒီးတဝီသးပှၢ်ဟံၣ်န့ၣ်, ဟဲက့ၤတဲလီၤဝဲတဝီသးပှၢ်န့ၣ် တဲပျးဝဲတဝီသးပှၢ်လၢတၢ်ဂ့ၢ်တၢ်ကျိၤဒ်အံၤဒ်နုၤဒ်ဘၣ်ဝံၤလီၤန့ၣ် အဝဲသ့ၣ်သ့ၣ် ဖုသီခါတပၢ်န့ၣ်ဒီး သရၣ်တဂၤန့ၣ် အီလုၢ်က့ၤထံအီလုၢ်က့ၤနီၤ, တဘျီန့ၣ်ပှၤ ဘျီဒီးအဝဲမံဝဲလၢတဂၤလၢလီၢ်တဂၤလၢကျဲနၤ, မံ မံမံပၢၢ်တုၤလၢမုၢ်ဝါထီၣ်ကဒီးန့ၣ် ပှၤသီခါန့ၣ် ပၢၢ်ဆိဝံၤလီၤဒီး တၢ်တနံၤညါဒ်ကမၤတပှၢ်တၢၢ်လီၤနၤ ပှၤ ကမၤတပှၢ်တၢၢ်လီၤနၤ တဘျီညါဘျီန့ၣ် သီခါန့ၣ်တၢ်တွဲဒၣ်ကဲ တကးဖုပှၢ်, ဖဲသးမၢနမၤပာ်ဝဲဒၣ်ကတီၤပဝဲနွံဖျၢၣ်န့ၣ် သုမၤပာ်ဝံၤလံဧါ တၢ်တဲ, တမၤပာ်လၢတနံၤလံမး ဆိကမိၣ်နတသူနတသူဒံးမး တၢ်တဲအဖုသီခါ, တသူဘၣ်ဒံးဘၣ် သးကသူလၢလီၢ်ခံကတၢၢ်တနံၤမး တၢ်တဲ, မ့ၢ်န့ၣ်တမံၤမ့ၢ်လဲၤကိးန့ၢ်ယၤ ဝဲဒၣ်တကးဖိနၤထံၣ် ဖဲအမါဟဲဂဲၤတၢ်တဂၤန့ၣ် တဝီသးပှၢ်န့ၣ် လဲၤကိးန့ၢ်ဝဲဒၣ်တၢ်ပိာ်ခွါန့ၣ် ဟဲတုၤလီၤဒီး ဘၣ်လီၤဝဲအူဆးလီၤဝဲဖုသီခါပှၢ်မူမူနီၢ်နီၢ်နၤ, ကဲတၢ်တဲအီၤတကးဖိဧၢ, မ့ၢ်တၢ်တနၤညါဒီး ပကမၤဒၣ်လီၢ်ခံကတၢၢ်လီၤ, န့ၢ်ဧါတန့ၢ်ဧါဒီး သးတဲလီၤတံၢ်နၤတဘၣ်ဘၣ် အဃိန့ၣ်နကဘၣ်လဲၤပျးသးခံအီၤ, တၢ်တဲအဖုသီခါတဘၣ်နီတမံၤဘၣ် သးကလဲၤပျးနခံဒၣ်ဝဲ တဲဝဲဒၣ်, တဘျီဒီး မ့မ့ၢ်လၢတဝီသးပှၢ်တဲလၢသးမး တဲဝဲဖုသီခါဘၣ်လဲၤယၤ လဲၤန့ၢ်ယၤ, လဲၤန့ၢ်လီၤ သုလဲၤမ့ၢ်ဘူၣ်န့ၣ်လဲၤတကီး ဘၣ်နီတမံၤဘၣ် မ့ၢ်လဲၤဒ်ဘၣ်လဲၤကိးဒီးပှၤဒူဝီဖိနီၢ်လွံၢ်ဂၤယဲၢ်ဂၤဒီး, ကွၢ်ဖဲနဘၣ်သးကိးန့ၣ်နကိးသ့ တၢ်တဲအီၤ, တဘျီဒီးအဝဲသ့ၣ်န့ၣ် ပှၢ်ဖျဲလီၤဝဲရဲၣ်လီၤပာ်ဝဲမၤလီၤပာ်လီၤဝံၤလံ, အိၣ်အိၣ်န့ၣ် ပှၢ်မုၢ်ဘၣ်လီၤကဒီးတဟါလံနၤ, ဖဲ 5 နၣ်ရံၣ်န့ၣ်နၤ, 5 နၣ်ရံၣ်န့ၣ် အဝဲသ့ၣ်န့ၣ် ကၠီထီၣ်ဝဲကတီၤပှဲၤလံ, ကၠီထီၣ်ကတီၤပှဲၤဒီးချီၣ်ဖိဒီးဆ့ဖိယာ်ဖိန့ၣ် ပှၢ်ဝံၤလီၤန့ၣ် အဝဲသ့ၣ်လဲၤလီၤလၢချၢဖးဒိၣ်တခိၣ်န့ၣ်အခီၣ်ထံးနၤ, လဲၤဒီးတုၤဘ့ၣ်ချၢဖးဒိၣ်တခိၣ်န့ၣ်အခီၣ်ထံးန့ၣ် ခွဲးပျီမၤပျီကဒီးဖဲန့ၣ်ဝံၤတဘျီဒီး, ဝါ ဆဲးလီၤပၠးတၢ်နၤဧၢ, ဖးလဲၢ်တကဝီၤနၤ, ဖးလဲၢ်တကဝီၤန့ၣ် တၢ်တဲအိၣ်ဝဲဖဲတၢ်မဲာ်ညါန့ၣ် ဖုသီခါန့ၣ်တပၢ်, သရၣ်တၢ်အူတၢ်ပီန့ၣ်တဂၤ, ဒီးဝဲဒၣ်ပှၤမိၢ်ဒၢတဂၤန့ၣ် အဝၤန့ၣ်တဂၤ, အိၣ်ဝဲဒၣ်ဖဲန့ၣ် ဖဲစ့ကွီၤမဲာ်ညါတကဝီၤန့ၣ် အိၣ်ဝဲဒၣ်ဖဲန့ၣ်သၢဂၤ, မ့မ့ၢ်လၢလီၢ်ခံန့ၣ် တဝီသးပှၢ်န့ၣ် ပှၤမၤပာ်န့ၢ်လၢလုၢ်ဖိလီၤဆီဆီယလီၤ, လၢစ့ကွီၤဖးလဲၢ်န့ၣ် ပှၤမၤလၢလုၢ်န့ၣ်နွံဝီ, အိၣ်ဒၣ်တဝီသးပှၢ်န့ၣ်တဂၤ, ဒီးအပှၤဒူဖိဝီဖိန့ၣ် အိၣ်ဖဲန့ၣ်ယဲၢ်ဂၤဃုဂၤယဲၢ်နၤဧၢ, အိၣ်ဝဲဃဲဃဲနၤ, အိၣ်ဝဲဃဲဃဲကနၣ်ထံကၠီၣ်ထံသးလံနၤဧၢ, တဘျီန့ၣ် မ့ၢ်ဘၣ်ဃးလၢဖုသီခါတဲကဲ တကးဖုပှၢ်ဧၢ, အိၣ်ဘှံးအိၣ်သါဆိဝဲဆၢ, ဘၣ်ဒီးခဲမနၤကီဒီး သုမံတချုးသုဂဲၤတချုး သုတအိၣ်ဘှံးအိၣ်သါဘၣ်ဘၣ် တၢ်တဲအီၤ, ဘၣ်သ့ၣ်သ့ၣ်ဒီး ပကဂဲၤမူနီၢ်ယဲၢ် ဝဲကဂဲၤဝဲမူနီၢ်ယဲၢ်လီၤ. န့ၣ် တဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်နၤဆ့ၣ်နီၤတဲသကိးတၢ်နံၤနူၤ, နံၤလူၤဒုးဝဲလၢပနဲၣ်ဖုသီခါန့ၣ် ဘၣ်တၢ်ဟးမုၢ်ဟးတၢ်ဘါန့ၣ်မး ဘၣ်တၢ်တူၢ်ပာ်သးကမဲဒၣ်ဝံၤ နဲၣ်ပၠးဝဲတၢ်ကျဲဘၣ်ဃးလၢ တၢ်ဝံတၢ်ကျါ တၢ်အိၣ်တၢ်ဃၢၤတၢ်သ့ၣ်တဖၣ်န့ၣ် မ့ၢ်တထံၣ်ပူၤနၢကျဲဝဲဒၣ်နီၤလီၤဝဲတၢ်ဘူၣ်မး တဲန့ၣ်ထံၣ်ဧါ ဘူၣ်ဘၣ်တၢ်ဝံၤနီၤ အိၣ်ဒီးက့နီၤတဲသကိးဘၣ်လၢ 8 နၣ်ရံၣ်ဘျဲၣ် 9 နၣ်ရံၣ်လံ တဘျီန့ၣ် ဖုသီခါန့ၣ် ကွၢ်ဃီၤဝဲ တကးဖုပှၢ်သရၣ်တၢ်အူတၢ်ပီသရၣ်ဒီး ကဲ တၢ်တဲ တကးဖုပှၢ် ပကစးထီၣ်တၢ်ရဲၣ်တၢ်ကျဲၤလီၤ တၢ်တဲ ဝဲနၤကတီၤပှဲၤန့ၣ် ဆီလီၤဖဲမဲာ်ညါန့ၣ် နွံဖျၢၣ် တဘျီန့ၣ် အဝဲဒွဲၣ်ထီၣ်ပနဲလံ ဒွဲၣ်ထီၣ်ပနဲ ဒွဲၣ်ထီၣ်မှဲဒဲးနၤ ပှၤ ဖဲတၢ်မဲာ်ညါန့ၣ် သရၣ်တဂၤန့ၣ် မဲာ်ညါန့ၣ် ပာ်လီၤလၢဟီၣ်ခိၣ်သပၢၤန့ၣ်တဖျၢၣ် ကပၢနုာ်ဝဲတၢ်ဝံတၢ်ကျါဖဲန့ၣ်သု တဘျီညါန့ၣ် ကမၤလၢပှဲၤကံပှဲၤကီလၢနၤ ဝဲနၤ တဘျီန့ၣ် အဝဲရိတၢ်အူတၢ်ပီလံ ရိဒီးရိ ရိဒီးရိနၤ သရၣ်တဂၤန့ၣ် ကဘၣ်ကိးဝဲမး မ့ၢ်လၢဖုသီခါဒီးဆ့ၣ်နီၤအါထိဃဲ ဃဲမးလၢဖဲအတယါတကပၤ ကဘၣ်ဝဲဒၣ်ခုၣ်တကပၤဒီးကိၢ်တကပၤမးဒီးခံကပၤ ဝဲ သရၣ်န့ၣ်ရိတၢ်အူတၢ်ပီနံၤနူ နံၤနူ နံၤနူ နံၤနူနၤ ပှၤတဖျၢၣ်ဖိန့ၣ်ကလံၤဟဲလံ ဝံၤ ကလံၤဟဲဒ်န့ၣ် ဟီၣ်ခိၣ်ကမုာ်ခုၣ်လံလူၤ ဒီးသ့ၣ်လၣ်ဒံဝါလၣ်ဒံနၤ ဝ့ၢ်တဝီသးပှၢ်န့ၣ် နပျံၤတၢ်ပှၤတနၢၤခိၣ်ကဖီနၢ်ကဖီနၤ ပှ့ၢ်လၢပှၤဒူဖိတဝီဖိဖဲတၢ်ခိၣ်တၢ်ဃၢၤန့ၣ် သ့တံၢ်သးပှၤ ဟဲက့ၤသုးတံၢ်သးတဝီသးပှၢ်န့ၣ် ဃ့တံၢ်လီၤ တကၠိဖိန့ၣ် တၢ်ကလုၢ်န့ၣ်သီဒီးလၢ တၢ်ဖးဖီန့ၣ်ဖဲလဲၣ် နသုတရၢအံၤဖဲလီၤ တဘျီညါအံၤဒီး ယဝၤန့ၣ်ဟဲက့ၤလံန့ၣ် ယသ့ၣ်ညါလံ ဟဲက့ၤန့ၣ်တက့ၤလၢယအိၣ်ဘၣ် သုလဲၤကွဲန့ၢ်ဆူယဝၤဖဲလဲၣ် ဟါ နသုဟဲကွဲလိာ်လံအီၤမး တကၠိဖိန့ၣ် ပအၢထီၣ်ဖဲတၢ်မဲာ်ညါနၤ ပအၢထီၣ်ဖဲတၢ်မဲာ်ညါန့ၣ် ပှၤအမါအဝၤန့ၣ် ထံၣ်ဒီးဖုမၤစၢၤဖုဒီး ထံၣ်ဝဲဝၤတဂၤန့ၣ် ထံၣ်ဝဲအမါတဂၤန့ၣ် လီၤပျံၤလီၤဖုးန့ၣ် တၢ်ကၠီဝဲဒၣ်ဖိန့ၣ် ကၠီလီၤကစဲးဝဲဒၣ် ဟဲတွံၢ်တရူးဝဲမုၢ်ကုဒ်လီၤပျံၤလီၤဖုးနၤ ဝါ သရၣ်န့ၣ်တၢ်တဲအီၤကဲ တၢ်လံၤမုၣ်ဧၢ တမံၤမံၤတမံၤမံၤ တမ့ၢ်ဒီးပှၤကူပှၤကညီလၢၤဘၣ် လၢတၢ်တၢ်ကတၢၢ်တနၤဒီး သးတဲနၤလၢမုာ် သးတဲနၤလၢခုၣ်ဒီး တဝၢ်နၢ်ပူၤဘၣ် ခံနၤတနၤ သးသိၣ်သးသီနၤ ပနဲၣ်က့ၤနကျဲဒီး နတပျးက့ၤဘၣ် မ့ၢ်သၢနၤတနၤညါအံၤ နကမၤယဲလဲၣ် ဝဲဝဲကွၢ်န့ၣ်ဒၣ်န့ၣ် တဘၣ်လိၣ်တဲအါတဲစှၤနီတမံၤတဂ့ၤ မ့ၢ်တၢ်တနၤညါ ယကမၤနသုကိးဂၤဒဲးလဲၣ် ကဲ ကွၢ်လီၤဝဲအဝၤမဲာ်န့ၣ် တၢ်တဲအီၤကၠီ တမံၤတမံၤန့ၣ် ဟဲက့ၤလၢသးအိၣ်လံအံၤ က့ၤ ပက့ၤလၢပဟံၣ်ပူၤဃီဟီ ဝဲဝၤဒီးက့ၤတဘူၣ်ဘၣ် နထံၣ်ဒီးမါန့ၣ် ပှၢ်လီၤပျံၤလီၤဖုးနၤ တဘျီဒ်န့ၣ် သရၣ်တၢ်တဲအီၤကဲတၢ်လံၤမုၣ် နဝၤဒီး တဘၣ်ဆဲးဃါလၢနၤလၢၤဘၣ် ဘၣ်မနုၤန့ၣ်ဒၣ်နသံလံ နကဲလၢလီၢ်မုာ်လီၢ်ခုၣ်န့ၣ် နဝၤဒီးကဲဒၣ်ပှၤဟီၣ်ခိၣ်ဖိဒံး ခီဖျိတသံတဘၣ်အဃိဒီး ကဘၣ်အိၣ်တီၢ်လီၤခိၣ်ချၢလီၤ မ့ၢ်ကဲန့ၣ်ဒီး ပမၢက့ၤပၠးပခ့ပမၤသံအီၤသ့လီၤ ဘၣ်နီတမံၤဝဲလဲၣ် ကဘၣ်က့ၤပၠးသးခံသု တသ့ဘၣ်နၤ တသ့ဘၣ်ဒီးတသ့ဘၣ်နၤ တပှၢ် တပျၢ်ဖိန့ၣ် ပှၤကွၢ်ဖိခွါန့ၣ် ဖိခွါန့ၣ်ဝၢ်လီၤတထံၣ်န့ၣ် ဝံၤဟီၣ်ခိၣ်ခံလုလူနၤ လၢကဝၢ်လီၤန့ၣ် မ့ၢ်တဘျီညါအံၤန့ၣ် ဖုသီခါန့ၣ် ရိတၢ်အူတၢ်ပီန့ၣ် ဘုးလီၤဝဲတၢ်လၢ အတၢ်မုၢ်အထုးဒီးဘုသးဖဲန့ၣ်တစှီၤနၤ ဖးပျဲၢ်ဖုညါဖြါ ဖြါ ဖြါန့ၣ် ဝၢ်ဖိသၣ်န့ၣ်ဂဲၤပျုၢ်ညါ ဟီၣ်ကပီၤသူညါ မိၢ်ဧၢ ကိၢ်သး ကိၢ်သး မၤစၢၤ မၤစၢၤနၤ ပှၢ်မိၢ်ပူၤဂံၢ်ထီၣ်တၢ်နၤ အ့ဟ့ နသုတရဲၣ်သုမၤဆါယဖိဧါ ဟါ တကၠိဖိန့ၣ် ကလံၤဟဲညါ ကလံၤဟဲမၤညါဝူ ကိးထီၣ်ဝဲအပှၤသ့ၣ်တဖၣ်န့ၣ်ဒီး ဝၢ်ကိးထီၣ်ဝဲဒိၣ်မုၢ်ပှၢ်တၢ်ဝံတၢ်နါလၢတၢ်ကးသ့ၣ်တဖၣ်န့ၣ် ပၢထီၣ်ဖဲမဲာ်ညါန့ၣ်ဃိးဂၤနၤ ဝံၤဃိးန့ၣ် မဲာ်သၣ်ဒ်လီၤပျံၤလီၤဖုး မဲာ်သၣ်ချံလီၤကစဲးမနုၤလီၤကစဲး ဟဲလီၤတၢ်ဟဲဂဲၤန့ၣ် နကွၢ်ဒီးဂ့ၤနၤ ဝံၤ တဝီသးပှၢ်ဒ်ဖုမၤစၢၤဖိန့ၣ် လၢကျါန့ၣ် အိၣ်ဒီးဒိၣ်မုၢ်ပှၢ်တဂၤမး ဖဲအတီဆါထီၣ်န့ၣ် အဝံအကျါဖဲန့ၣ်နၤ ဝၢ်တကၠိဖိန့ၣ် အဝဲဃိးန့ၣ် ဟဲစံၣ်တဖိဟဲဂဲၤပှၢ်ဒီးတၢ်မိၢ်ဒၢန့ၣ် ဝၢ်ဆီၣ်ထွဲဖဲတနီၤယဲန့ၣ် ဝၢ်လုၢ်သီၣ်တဲာ်နၤဝဲနၤ သီၣ်တဲာ်ဖဲဖုသီခါတၢ်တကဝီၤန့ၣ် မ့ၢ်တဝီသးပှၢ်ဒ်တၢ်တကဝီၤန့ၣ် ဘၣ်နီတမံၤအိၣ်တၢ်လီၢ်ခံလီၤ ဝၢ်လုၢ်သီၣ်တဲာ်န့ၣ် ပှၢ်မ့ၢ်သရၣ်တဂၤန့ၣ်ဒီး ပှၢ်ဆ့ၣ်နီၤခံတတုၤလီၤယဲဘၣ်နၤ ဂဲၤထၢၣ်မၤရီနၤ ထုးတဝဲဘီနီၣ်ထီဘိန့ၣ် ထုးတဝဲအိၣ်လီၤဒီတဘ့ၣ်န့ၣ် ပှ့ၢ်အ့ကွဲးညါ ပှ့ၢ်နကွၢ်ဒီဂ့ၤနၤ အ့ကွဲးလဲၤလဲၤနၤဧၢ ဝၢ်တကၠိဖိန့ၣ် ဖးပျဲၢ်ဟဲတဖိဃီန့ၣ် ပှၢ်ဖးပျဲၢ်ကျီယဲလီၤနၤ ကျီအဆံးအလၢရိးဖဲတၢ်အူတၢ်ပီနံၤနူ နံၤနူ နံၤနူနၤနၤ မ့မ့ၢ်လၢဖုသီခါန့ၣ် ရိးတၢ်အူတၢ်ပီနံၤနူ နံၤနူ နံၤနူနၤ ခီရိးဖဲတၢ်အူတၢ်ပီတဖျၢၣ်ဖိန့ၣ် တၢ်ဝံတၢ်ကလၤသ့ၣ်တဖၣ်န့ၣ် ပှၢ်တၢ်တဲဝဲဒၣ်လၢအဝဲနွံဂၤဃိးန့ၣ်သု လဲၤဝဲနုာ်ဖဲတၢ်သရၣ်တၢ်န့ၣ် အသပၢပူၤန့ၣ် လဲၤဝဲနုာ်မးလဲၤကၠီနၤ အိၣ်ထီၣ်က့ၤပှၤမိၢ်ဒၢတဂၤန့ၣ် ပှၤမိၢ်ဒၢန့ၣ် အပှ့ၤထီၣ်တၢ်လံ နပှ့ၤထီၣ်တၢ်လံန့ၣ် ဖုသီခါန့ၣ် ကၠီထီၣ်မဲာ်သၣ်လံ ကဲ ကမုၢ်ပှၢ် ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံ နတၢ်န့ၣ်ဒုးရၤတလၢလံ အဃိန့ၣ်သးဒီး တအဲၣ်ဒိးမၤဆူးမၤဆါနၤဘၣ်, ကနဲၣ်က့ၤနၤလၢဖယါတယါ ဒ်သိးနကထံၣ်က့ၤတၢ်ဘူၣ်တၢ်ဘါဒီး နကက့ၤကတၢၢ်ဘၣ်လၢလီၢ်မုာ်လီၢ်ခုၣ်. ပှၤဝဲတကနၣ်ဘၣ်နၤ, ပှၤဝဲဆိၣ်ဝဲသီခါတပၤန့ၣ် မ့ၢ်ဆိၣ်ဝဲမ့ၢ်တၢ်ခိတၢ်ခံအီၤဒ် ပတတဲလၢၤဘၣ်နီၤ, တဲတဘူးယဘၣ်, ဘၣ်သးလၢပှၤကဆိၣ်ဒီးယၤယဲဒီး, ဝါ, တဘျီန့ၣ် အဝဲတဲပှၤတၢ်န့ၣ် အုၣ်တဘၢတဝးနၤ, ပှၤသရၣ်န့ၣ် အပူၤဝံၤဒီးနၤနၤနၤ သရၣ်တၢ်တဲအီၤ အ့ဟ့, မ့ၢ်နတဂၤအံၤဒီး ပှၤတုၤလၢသရၣ်သမါသးဘုၣ်သီခါမး နတယီၣ်ပာ်ကဲလၢၤဘၣ်ဒ် ယကမၤသပှၢ်ကနၤထံၣ် နဟဲဃီၤဒ်. ဝါနၤ, တတီၢ်ဖိန့ၣ် တၢ်မူပှၢ်တဘိန့ၣ် ဖျဲၣ်တံၢ်ဝဲ, လၢသရၣ်န့ၣ်ခီၣ်ထံးတိၤနၤ, အပျဲကဲလီၤကစဲးသရၣ်န့ၣ်ထံၣ်န့ၣ်, ပှၤသရၣ်န့ၣ်ငွဲၣ်လိၣ်, ဝါသရၣ်န့ၣ်ငွဲၣ်လိၣ်န့ၣ်ဒီလီၤ, တဲဘ့ၣ်တၢ်ခီၣ်ထံးနၤ, ဝါဒၢလီၤတဲတၢ်ခီၣ်ထံးန့ၣ် သရၣ်န့ၣ်ကရိးတၢ်အူတၢ်ပီရိးတန့ၢ်နၤဧၢ. တဘျီန့ၣ်ဖုသီခါကွၢ်လိာ်ညါလၢၤဘၣ်, ယသးမ့ၢ်တမၤတၢ်နီတမံၤဒီး သးတကၢ်ဖုပှၢ်ဒီး တၢ်ကဒဲးနၤဒၣ်, သီခါန့ၣ်ထုးထီၣ်အ့ကွဲးတကွဲးနၤ, လၢဘ့ၣ်သးတဲအီၤက့ညၣ်ယီၢ်န့ၣ်နၤ, မ့ၢ်တဲလၢပ့ၤလၢသိးတမ့ၢ်ဘၣ်တၢ်န့ၣ်ဒီး ပှၤကျးဝဲဒၣ်, တၢ်အိၣ်စၢၤဒ်ဧါ, အဝဲလဲၤဃီၤပြီပြီဝဲကျးဝဲတၢ်ဖိသၣ်န့ၣ်ချါဃ့ပျး, တၢ်ဖိသၣ်န့ၣ်ဟီၣ်ကိးပသူညါ, ဟီၣ်ကိးပသူ, ဒီးဟီၣ်ကိးပသူန့ၣ် တကၠိဖိသီခါရိးတၢ်အူတၢ်ပီန့ၣ်, ဖိသၣ်တဂၤန့ၣ်ဝၤနုာ်ဖဲသပၢၤဟီၣ်ခိၣ်တဖျၢၣ်န့ၣ်ပူၤနၤ, တဘျီန့ၣ်ဝဲကွၢ်ဃီဟဲ, နမၤယဖိခွါယလဲၣ်ဟါ, နမၤယဖိခွါယလဲၣ် ဝါ, တဘျီန့ၣ် ဖုသီခါတဲ ကဲမ့ၢ်နပျၢ်က့ၤပှၤညီသ့လံ, ယတပျၢ်ဘၣ် ယတပျၢ်ဘၣ်, လ့ၤတက့ၤတပျၢ်ဘၣ်, နသုတရၢၣ်ဒုး, ယကမၤလၢနသုသံကွၢ်ဒဲးလဲၣ်. ဝါဝဲကဲလီၤကဲသရၣ်ကိာ်ဘိနၤဧၢ, ပှၤသရၣ်ခီၣ်တတုၤလီၤဒီး ပှၤတဝီသးပှၢ်ဒ်ခးချ့လီၤအိၣ်က့ၤလၢကစံးလီၤနၤဧၢလၢန့ၣ်, ဝါ, တဘျီညါဒ်ဆိကမိၣ်အသီခါဒ်မၤမ့ၢ်တပျၢ်ဒ်ဘၣ်တခွ့လီၤ, တဝီသးပှၢ်ဆိကမိၣ်ဝဲဒၣ် ဝါတဘျီန့ၣ် ဖုသီခါန့ၣ် ဘူးလီၤတၢ်လၢ ထၢထၢပျံၤတဘိ, ပျံၤတဘိန့ၣ် ကွၢ်ဒ်သိးပျုၤမ့ၢ်ဆိကမိၣ်အီၤလီၤ, ပှၤတ့န့ၢ်လၢတၢ်ဘ့ၣ်တၢ်ကုလီၤ, ပှၤပူၤန့ၢ်ဝဲဒၣ်မုၢ်မုၢ်နီၢ်နီၢ်နၤ, ဝါဖုသီခါရိးတၢ်အူတၢ်ပီန့ၣ် ဖုသီခါန့ၣ် လဲၤဖျီလီၤဝဲဘံယဲန့ၣ် ဖူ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 ဖဲပှၤမူဒါန့ၣ်လိၤန့ၣ် ပှၤမူဒါကွၢ်လီၤ, ဖျီ, နပျံၤတဘိအံၤ တဘၣ်ဆဲးဃုတဘၣ်ဆဲးဃါ တကးဆိဆါနီၢ်ကၠိလီၤ. သီခါဒီးရိးဒၣ်တၢ်အူတၢ်ပီမ့ၢ်ထံၣ်န့ၣ်, ပှ့ၤတဘျီန့ၣ်အလိၤန့ၣ် ပှၤကိၢ်ကိၢ်ဖး, တကၠိဖိန့ၣ် ဖးပျဲကွံာ်ပဲဝဲသရၣ်န့ၣ် ဝဲဖီ, ဘၣ်ဒီးချၢဖဲန့ၣ်ခိၣ်န့ၣ် ဘၣ်အိၣ်လီၤတဲာ်ဝဲသ့ၣ်ချၢန့ၣ် ပူၤ, ပှၤကိးလီၤလၢသွံၣ်လီၤမညါဂီၤ, ပှၤသရၣ်န့ၣ်တၢ်, ဒီးအညါပှၢ်ဒီးညါပှၢ်ကဲ, ဘၣ်တၢ်န့ၣ်ကသ့ၣ်ပံကသ့ၣ်ချၢကိးယဲၢ်တကဲးတမှဲၤ မ့ၢ်ဒ်သိးမုၢ်ဆ့ၣ်မုၢ်ဂီၤဒီးယီၢ်ဒ့ကၢ်စုကၢ်ခီၣ်ကၢ်ဝဲဒီး, ပှၤလီၤတဲာ်ဘၣ်ညါတကိးဝဲန့ၣ်နၤ တဘျီဒီး, ဖုသီခါန့ၣ်ရိးတၢ်အူတၢ်ပီနံၤနူၤ, နံၤနူၤနံၤနၤ ဘျီဒီးကွၢ်ဃီအဝၤန့ၣ် နတၢ်မိၢ်ဒီးတၢ်တဲယဝၤဧၢ, မၤစၢၤယၤတထံၣ်မး, မၤစၢၤယၤတထံၣ်မးနၤ. တဘျီန့ၣ်အဝၤန့ၣ်ဟဲထီၣ်လံ, အဝၤတၢ်တဲအီၤပိာ်မုၣ်ပှၢ်ဧၢ, တမံၤတမံၤဝဲဒီး ပှၤ နဲဒၣ်ဒီးတမ့ၢ်လၢသးတအဲၣ်နၤဘၣ်ဒီးတမ့ၢ်ဘၣ်, သးအဲၣ်နၤလီၤ. ဘၣ်ဆၣ်သနာ်က့ဒီး နတၢ်ဟူးတၢ်ဂဲၤဒီး အအၢတလၢ, ဘၣ်မနုၤဖဲန့ၣ်အိၣ်မူဒံးခါဒီး နတမ့ၢ်ဒ်ပှၤကညီကဲအံၤဘၣ်. ဘၣ်မနုၤဃိလၢနသ့ဝံၤနတၢ်အိၣ်သးဘၣ်ပျီတလဲသးယဲလဲၣ်. တၢ်တဲဆိကမိၣ်ယၤလၢခီၣ်ထံးခီၣ်ဘိခါ ပအိၣ်ဃုာ်ပအီၣ်ဃုာ်န့ၣ် ကဲဝဲဒၣ်တၢ်မုာ်တၢ်ခုၣ်တၢ်သူၣ်ဖှံသးဖှံတခါလီၤတမ့ၢ်ဧါ, တၢ်တဲ. အဝဲဆိကမိၣ်ဒီးဃဲဃဲ, မ့ၢ်ဒၣ်တၢ်သူၣ်ဖှံသးဖှံတၢ်မုာ်တၢ်ခုၣ်လီၤ, တၢ်တဲ. ဘၣ်ဆၣ်သနာ်က့ဒီး တၢ်တဲအီၤ, နမ့ၢ်တအိၣ်ဘၣ်ဒီး ယအိၣ်တမုာ်ဘၣ်, နဘၣ်က့ၤပၠးယခံဂၤဒီး. တဘျီန့ၣ်အဝၤတဲအီၤ က့ၤပၠးနခံတသ့ဘၣ်, တဲဘၣ်မနုၤဃိလၢတမံၤမံၤတမံၤမံၤန့ၣ် သးကဘၣ်သံဒၣ်တၢ်တၢ်မ့ၢ်သံန့ၣ် သးက့ၤတိၢ်နီၣ်ဒၣ်တၢ်တနၤလီၤ. အဃိန့ၣ် မ့ၢ်ဘၣ်ဃးဒီးနမိၢ်နအိၣ်လၢခံန့ၣ် တဘျီလၢသူၣ်ကိၢ်သးဂီၤတဂ့ၤ, နမိၢ်နာ်က့သ့ၣ်ဒ်သိးသးမိၢ်လီၤ, သးက့ၤထွဲကွၢ်ထွဲစၢၤဒၣ်ဝဲ, တဘျီလၢသူၣ်ကိၢ်သးဂီၤဒီးတၢ်လီၢ်ခံတဂ့ၤ. သးဝဲဒၣ်နာ်က့သ့ၣ်ဂ့ၤ တဘၣ်တၢ်နီတမံၤဘၣ်, တၢ်တဲအီၤ, တဘျီလၢသူၣ်ကိၢ်သးဂီၤလၢသးဂီၤတဂ့ၤ. ပှၤတပျၢ်ဝဲန့ၣ် ဒီးသီခါန့ၣ်တၢ်တဲအီၤ မ့ၢ်တကးမုၢ်ပှၢ် တမံၤတမံၤန့ၣ် ပှၤကညီဂ့ၤ တဲပြဲၢ်ဂ့ၤ သံနာ်က့သ့ၣ်မၤတၢ်ဘူၣ်သ့လီၤ. တမ့ၢ်လၢသံကဲထီၣ်တဲပြဲၢ်မးဒီး မၤတၢ်ဘူၣ်တၢ်ဘါဒီး တန့ၢ်လၢၤဘၣ်ဒ်ကဲန့ၣ်ဒ်တမ့ၢ်ဘၣ်. အဃိဆိကမိၣ်က့ၤအီၤတၢ်လၢအဂ့ၤ, ဒ်သိးခါခုတဃၣ်ဒီးမ့ၢ်အိၣ်ဒီး သုဒီမါဝၤခံဂၤကထံၣ်ဘၣ်သး ကအဲၣ်ဘၣ်သး, ဒီးသုကအိၣ်ဃုာ်အီၣ်ဃုာ်ပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံ သုကပူၤဖျဲးဒီးတၢ်ကိၢ်စူၤတၢ်ကနၣ်အံၤဒီးတၢ်အၢတၢ်သီ, တမံၤမံၤတမံၤမံၤန့ၣ် ခါခါဒီးနၣ်ရံၣ်ဆၢကတီၢ်တုၤလံ, ဝဲဒၣ်ဒီး သးကဘၣ်ဒုးနဲၣ်က့ၤနကျဲလီၤ, တၢ်တဲအီၤ. ဝါ တဘျီန့ၣ် အကလုၢ်န့ၣ်လီၤကပၤနၤ, ကလုၢ်လီၤကပၤလီၤန့ၣ် ကွၢ်ထီၣ်ဝၤမဲာ်န့ၣ် တၢ်တဲအီၤပာ်ဖုပှၢ် တၢ်တဲအီၤကၠီ, သးမ့ၢ်က့ၤနီၢ်ကသ့ၣ် လၢခံလၢလာ်ဒ်သးပ့ၤနီၣ်သးတဂ့ၤ, နမ့ၢ်ဘူၣ်တၢ်မ့ၢ်ဘါတၢ်တဘျီဘျီန့ၣ် ယွၤဘၣ်သးမံၤယဲ, ဒီးသးက့ၤလၢကျဲန့ၣ် သးကထံၣ်ပူၤန့ၢ်ကျဲ, သးဒ်သိးသးကက့ၤဘၣ်လၢမုာ်မုာ်ခုၣ်ခုၣ်န့ၣ်, အဝၤတဲအီၤတဘၣ်တၢ်နီတမံၤဘၣ်, သးကမၤန့ၢ်နဒၣ်ဝဲ တလိၣ်သူၣ်ကိၢ်သးဂီၤတဂ့ၤ, နကဲန့ၣ်သးမါလီၤ, နမ့ၢ်ဒၣ်ပှၤကညီလၢသးအဲၣ်တဂၤလီၤ, တၢ်တဲအီၤ. တဘျီဒီး မ့မ့ၢ်လၢတၢ်မူပှၢ်ဘိန့ၣ် ကွၢ်တၢ်ဖုသီခါမဲာ်သၣ် တၢ်တဲအီၤဖုသီခါ, အဃိန့ၣ် ဝံသးစူၤလီၤ တမံၤမံၤန့ၣ် ဟ့ၣ်က့ၤသးဖိကသ့ဧါ, တၢ်တဲအီၤ. ဖုသီခါန့ၣ်ဃဲလီၤက့ၤန့ၢ်အပျံၤနၤ, ဃဲန့ၢ်အပျံၤဝံၤလီၤန့ၣ် ဖုသီခါန့ၣ် ရိးတၢ်အူတၢ်ပီန့ၣ်အဖိန့ၣ် ဟဲက့ၤဖျါထီၣ်ဖဲ အဟၢလၢပူၤန့ၣ်, ဟဲက့ၤဖျိထီၣ်ဖဲအဟၢလၢပူၤလီၤန့ၣ် ပှၤဝဲဘၣ်လီၤဖုသီခါဒီးမဲာ်ထံမဲာ်နိ တၢ်တဲအီၤဖုသီခါဧၢ, အံၤဒုးဝံသးစူၤလၢသးတဲတရီတပါဘၣ်နၤ သးတဲအၢတဲသီဘၣ်နၤ, ကဲထီၣ်တၢ်ဒဲးတိၢ်တၢ်ဒဲးဘးဖးဒိၣ်တခါလီၤ. ဝံသးစူၤဟံးန့ၢ်သးအရ့တဂ့ၤ, ခီဖျိလၢသးတူၢ်ဒိၣ်သးဖျိးသးတဲလီၤ. ဖုသီခါတဲအီၤတဘၣ်တၢ်နီတမံၤဘၣ်, နတဲယၤအၢအၢသီသီနာ်က့သ့ၣ်ဂ့ၤ တဆါဘၣ်ယဘ့ၣ်ဘၣ်, တၢ်တဲန့ၣ်တၢ်တဲလီၤ, တၢ်တဲအီၤတဘၣ်တၢ်နီတမံၤဘၣ်. တဘျီကွၢ်ဒၣ်ဝၤမဲာ်သၣ်တၢ်တဲအီၤပာ်ဖုပှၢ်, ကၠီ နအဲၣ်ဒိးထံၣ်နဖိမဲာ်သၣ်ယဲဧါ. ကွၢ်လီၤလၢအဖိန့ၣ်လီၤ, ဃးဒ်သိးပှၤကညီမုၢ်ဆ့ၣ်မုၢ်ဂီၤဖိသၣ်တဂၤအံၤလီၤ, အတၢ်တလီၤပျံၤလီၤဖုးလီၤမုၢ်ဂုၢ်ဘၣ်, ပငုၢ်ထံၣ်အစံၣ်တိၤရ့ကဲတၢ်မံၤဒီး, တဘျီန့ၣ်ဖုသီခါန့ၣ် ရိးတၢ်အူတၢ်ပီနံၤနူ နံၤနူနံၤနူတဖျၢၣ်ဖိန့ၣ် ကလံၤဟဲအူလီၤဘျီဒီး, အဝဲလီၤမၢ်ဝဲကဒၢ ကဒၢကဒၢ တချုးလီၤမၢ်ဝဲန့ၣ် အဝဲန့ၣ်ဒီးကမူကမူလၢတၢ်အဲၣ်တၢ်ကွံန့ၣ် တဖျါလီၤပျံၤလီၤဖုးလၢၤဘၣ်, ဖျါဒ်သိးပှၤကညီမုၢ်ဆ့ၣ်မုၢ်ဂီၤနီၤ, တဖျၢၣ်ဖိန့ၣ်လီၤမၢ်နၤ, ပှၤတုၤလၢလီၤမၢ်လီၤဒီး ဖုသီခါန့ၣ် ပ့းက့ၤဝဲသပၢၤဟီၣ်ခိၣ်တဖျၢၣ်န့ၣ်, အခိၣ်ဃဲဒီးအ့ကွဲးဂီၤဂီၤန့ၣ်နီၤ, ပှၤတဘျီဒီး အဝဲကွၢ်ဃီၤတဝီသးပှၢ်န့ၣ် ကဲတၢ်တဲအီၤတကးဖုပှၢ်, န့ၣ်ကၠီထီၣ်တပၢၤလၢနီၤ မၤလီၤတဲာ်သ့ၣ်ဖးရံးအီၤတၢ်တဲ, တဝဲဒၣ်, တဘျီန့ၣ် ပှၤတဝီသးပှၢ်ကၠီထီၣ်ဝဲန့ၣ် တဘျီဒီးဖိသီခါန့ၣ် လဲၤဝဲလၢတကးဖုပှၢ် ဖျီၣ်တကးဖုပှၢ်, တဲဝဲသရၣ်တဂၤန့ၣ်, ဖျီၣ်ကးဖုပှၢ်နဘၣ်ဒိဖးနၤ, ပှၤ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  တၢ်တဲဖုသီခါဧၢ တၢ်ဂ့ၤလၢအိၣ်ဒီးတၢ်ဂ့ၤတၢ်ဝါတစဲးတမှဲၤအီၤသ့နၤဒၣ်, တၢ်ဂ့ၤတၢ်ဝါမ့ၢ်တအိၣ်ဝဲဒီး ပပပယီၢ်ဒ့ကါစုကါခီကါလၢာ်နၤ, တဘၣ်လိၣ်ကိၢ်လီၤတဂ့ၤ တၢ်တဲအီၤတကးဖုပှၢ် တၢ်ဖံးတၢ်မၤဒ်ဝံၤတမီၤတီၢ်လံ ပမၤစၢၤပှၤဒူဖိတဝီဖိအံၤ, န့ၣ် တဘျီန့ၣ် အဝဲသ့ၣ်သ့ၣ်န့ၣ် ပှၤထူထီၣ်က့ၤချီၣ်ဖိမနၤဖိတၢ်ဖိတၢ်လံၤဝံၤလီၤဒီး မ့ၢ်ပကတဲမးလၢ အဝဲဒၣ်ကတီၤပှဲၤနွံဘျဲၣ်န့ၣ် ပာ်တီၢ်ဖဲန့ၣ် တပာ်တီၢ်ဒီးတဲယံာ်ဘၣ်မးနီၤ, တဘျီန့ၣ် အဝဲသ့ၣ်န့ၣ် ဟဲက့ၤဝဲနၤ, ဟဲက့ၤ ဟဲက့ၤ ပမ့ၢ်တဲလၢဖုန့ၣ် ဟဲက့ၤတုၤဖဲတဝီသးပှၢ်ဟံၣ်န့ၣ် အိၣ်ဝဲဖဲန့ၣ်တနၤ ပၢၢ်တုၤလၢမုၢ်ဝါထီၣ်နၤ, ပၢၢ်တုၤလၢမုၢ်ဝါထီၣ်လီၤန့ၣ် မ့မ့ၢ်လၢပှၤမိၢ်ဒၢဖဲတဂၤနၤဒ်န့ၣ် ပှၤမၤဘူၣ်မၤဘါက့ၤအီၤ ပှၤနဲၣ်ပၠးက့ၤန့ၢ်အကျဲ, မ့မ့ၢ်လၢပကတဲမး တပၢၤဖဲဟီၣ်ခိၣ်တဖျၢၣ်န့ၣ် အိၣ်လၢတၢ်ဝံတၢ်ကလၤဒ် မ့ၢ်ပှၤတတဲဝဲလၢၤဘၣ်မး မ့ၢ်ပှၤလဲၤခိၣ်လီၤ မ့ၢ်ပှၤလဲၤထိၣ်လီၤထွံအီၤ ပှၤကမၤဒ်ပှၤကမၤတကၠိကၠိမးနီၤနီၤ, အဃိန့ၣ် ဖုသီခါဒီး ဘၣ်ဃးလၢတၢ်ဖံးတၢ်မၤဝံၤဒီး အဝဲက့ၤဝဲလၢကစၢ်တၢ်လီၢ်တၢ်ကျဲန့ၣ်, စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် တၢ်တၢတၢ်ဖဲသဝီတဖျၢၣ်ပူၤန့ၣ် တၢ်အၢတၢ်သီတွံၢ်မီၤထီၣ်ကုတဲပြဲလီၤတၢ်တမံၤမးတအိၣ်လၢၤဘၣ်. အဃိန့ၣ်ဒီး မ့ၢ်ဘၣ်ဃးလၢပှၤမိၢ်ဒၢတဂၤန့ၣ် အဝၤန့ၣ် အိၣ်ဝဲယံာ်ထီၣ်ယံာ်ထီၣ်အနံၣ်တဖၣ်အနံၣ်ဘၣ်ဒီး လၢခံဘၣ်ဒီးန့ၢ်က့ၤအမါလၢသီ, န့ၢ်က့ၤအမါလၢသီဒီး ထီၣ်ဒံၣ်ထီၣ်ဖိန့ၣ် ခါခါန့ၣ် တၢ်တဲဝဲဒၣ် အအိၣ်လီၤမးနီၤ အဒံၣ်အဖိအဖိလံၤန့ၣ်အိၣ်လီၤ. ဘၣ်ဆၣ်သနာ်က့ဒီး နကိးဖျါမံၤဒ်တသ့ဘၣ်. အဃိန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် ကတၢၢ်ဝဲဒၣ်ဖဲလီၤ ဒီပုၢ်ဒီဝဲၢ်သ့ၣ်. ဘၣ်ဆၣ်သနာ်က့ဒီး အဲၣ်ဒိးတဲတစဲးဖိနီၤနီၤ ဘၣ်ဃးလၢတၢ်တဲဖိသ့ၣ်တဖၣ်ဒီး တအဲၣ်ဒိးမၢလၢနသုနာ်အီၣ်ခဲလၢာ်ဘၣ်. ဘၣ်မနုၤဃိလၢတၢ်ပှၤတဲတၢ်အါဂၤအါတီၤဘျီဒီး ကအိၣ်ဒီးလီၤတိၢ်လီၤတဲတနီၤ ကအါထီၣ်ပၠးတနီၤနီၤ. အဃိန့ၣ် သုကနၣ်မုာ်နၢ်အီၤကဲလံ. တဘၣ်လၢအရ့ဒိၣ်လၢကဘၣ်နာ်နၤ. အဃိန့ၣ်ဒီး တနီၤမ့ၢ်နာ်တလၢဒီး မ့ၢ်တလီၤနာ်ဘၣ်ဒီး အ့ဟ့ၣ်နၤတဲကြီကဒီးတၢ်ဒီး ကဲန့ၣ်ကဒီးအိၣ်ဒီးက့. အဃိန့ၣ်ဒီး ဘၣ်ဆၣ်သနာ်က့ ပုၢ်ဒ့လၢဝဲဆှၢန့ၢ်အတၢ်တဲတဂၤန့ၣ် တဲဝဲဒၣ်သုကနၣ်မ့ၢ်မုာ်မ့ၢ်ဒံးဟီန့ၣ် ကိးလၢကိးဆဲမ့ၢ်နၢၤတဲဝဲဒၣ် လၢခံန့ၣ် သးကဆှၢန့ၢ်ယၤတၢ်တဲန့ၣ်အိၣ်ဒံးဒီဒူၣ်ဒံး မိဆိအတဲပြဲၢ်အတၢ်ဝံတၢ်နါအတၢ်အိၣ်လီၤတဲဝဲဒၣ်. အဃိန့ၣ်ဒီး အဲၣ်ဒိးမၢနသုဟ့ၣ်ဂံၢ်ဟ့ၣ်ဘါယၤယဲတဲဝဲဒၣ်. အဃိန့ၣ် မ့ၢ်ဘၣ်ဃးတၢ်တဟါညါဒီး တဲဒၣ်မ့ၢ်လီၤတိၢ်လီၤတဲာ် လၢသရၣ်သမါ လၢသးဘူၣ်သးခးဖီခိၣ်သ့ၣ်မတၤဒီး ဝံသးစူၤလီၤ. တမ့ၢ်လၢတဲတရီတပါဘၣ်, တမ့ၢ်လၢတဲအၢတဲသီဘၣ်, တၢ်တဲအိၣ်က့န့ၣ်ဒီးတဲလီၤ. အဃိန့ၣ်ဒီး ပတၢ်ဆၢကတီၢ်ဒီးလၢာ်လံ, ပကမၤပတုာ်ဆိဝဲယၤပှဲၤပှဲၤလီၤ. မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.